ဟံးန့ၢ်သကိးနီၢ်သးတၢ်ဂံၢ်တၢ်ဘါအဂီၢ်န့ၣ် ယကဖးဖျါထီၣ်ယဲဒၣ်လံာ်စီဆှံသၢတီၤ ဒ်သရၣ်လၢဃုထၢဝဲဒၣ်အသိး, တၢတီၤန့ၣ် ဖျါဝဲဒၣ်ဖဲလံာ်ဧ့ၤဘြံၤဆၢဒိၣ် 13 ဆၢဖိ 9, ဧ့ၤဘြံၤဆၢဒိၣ် 13 ဆၢဖိ 9, သုတဒုးဆိၣ်ဂ့ၤဝီၤသုသးလၢတၢ်သိၣ်တၢ်သီလီၤဆီအကလုာ်ကလုာ်တဂ့ၤ. အဂ့ၢ်ဒ်အံၤ, ဂ့ၤလၢပသူၣ်ဂၢၢ်သးကျၢၤလၢတၢ်ဘျုးတၢ်ဖှိၣ်အပူၤ, ဒီးတမ့ၢ်ဘၣ်တၢ်လၢတၢ်အီၣ်တဖၣ်, လၢပှၤလဲၤလၢအပူၤ တန့ၢ်ဘၣ်တၢ်ဘျုးဘၣ်န့ၣ်ဘၣ်. ခံတီၤတတီၤန့ၣ် ဖျါဝဲဒၣ်ဖဲ လံာ် 1 ကရံၣ်သူး အဆၢဒိၣ် 15 အဆၢဖိ 58, လံာ် 1 ကရံၣ်သူး အဆၢဒိၣ် 15 အဆၢဖိ 58, မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်လၢယအဲၣ်အီၤသ့ၣ်ဧၢ, မ့ၢ်သုသ့ၣ်ညါလၢသုမၤတၢ်လၢကစၢ်အပူၤန့ၣ် တမ့ၢ်ဘၣ်တၢ်ကလီကလီဘၣ်သတးဒီး, မ်သုအိၣ်ဆံးအိၣ်ဂၢၢ်အိၣ်ကျၢၤအိၣ်ခၢၣ်, ဒီးမၤတၢ်အါအါဂီၢ်ဂီၢ်လၢကစၢ်အတၢ်မၤတထံၣ်ဃီတက့ၢ်. ပိာ်ထွဲထီၣ်လၢလံာ် 1 ကရံၣ်သူး အဆၢဒိၣ် 16 အဆၢဖိ 13, 1 ကရံၣ်သူး အဆၢဒိၣ် 16 အဆၢဖိ 13, ဆိးသီတက့ၢ်. အိၣ်ဆံးအိၣ်ကျၢၤလၢတၢ်နာ်အပူၤတက့ၢ်. မၤသုသးဒ်ပိာ်ခွါအသိးန့ၣ်တက့ၢ်. အိၣ်ဆူၣ်တက့ၢ်. နံၤလၢအဂ့ၤကိးဂၤဒဲးလီၤ. စံးဘျုးက့ၤကစၢ်ယွၤအဘျုးအဖှိၣ်ဖးဒိၣ်ဖးဒိၣ်လီၤ. တနံၤညါအံၤဒ်အမ့ၢ်ဖုသၣ်ဖၠူၣ်အမုၢ်နံၤအသိးဒီး, ပဒိးန့ၢ်သကိးဘၣ်တၢ်ဆၢတၢ်ကတီၤလီၤလီၤဆီလၢယဂီၢ်န့ၣ်, လၢယကဟဲဒီးရ့လိာ်မုာ်လိာ်သကိးပသးဒီး တီသူၣ်လူၢ်ခရံာ်အတၢ်အိၣ်ဖှိၣ် ဒီးဟ့ၣ်ခွဲးယာ်ယၤဒ်အမ့ၢ် ပှၤကညီဘျၢထံကဝ့ၡၢၣ်ခၢၣ်စးတဂၤအသိးအဃိဒီး, ယစံးဘျုးဘၣ်စ့ၢ်ကီး တၢ်အိၣ်ဖှိၣ်သရၣ်ဒီးပှၤဘၣ်မူဘၣ်ဒါကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တချုးယလဲၤဆူတၢ်ကစီၣ်ဒီး, ယအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးလီၤ. လၢမ့ၢ်ကရံပသရၣ်ဒိၣ်ဒုးတဲဝံၤ လၢပလံာ်ဒၢညါပူၤန့ၣ်, တနံၤညါအံၤဒုး ပဟ့ၣ်နီၤလီၤဝဲဒၣ်လံာ်ဒၢလၢကီၢ်အဘ့ၣ် 20, ပပာ်တ့ၢ်ဒၣ်ကီၢ်မၠိၣ်တခါဒီးကီၢ်မုၢ်တြီၢ်ခံဘ့ၣ်လီၤ. ကီၢ်အဂၤဆှၢပဆှၢလီၤဝဲဒၣ်လံာ်ဒၢသ့ၣ်တဖၣ်လီၤ. ပတၢ်ပညိၣ်ကွၢ်စိန့ၣ်မ့ၢ်ဒၣ်မနုၤလဲၣ်န့ၣ်, ဖဲပထံၣ်န့ၢ်ဘၣ်လံာ်ဒၢတဘျီလၢအဖီလာ်အကတၢၢ်တကျိၤန့ၣ် တဲဝဲဒၣ်, လၢတၢ်သဂၢၢ်ဖုသၣ်ဖၠူၣ်အနံၣ် 228. အဝဲပမုၢ်လၢ်လၢပှၤကညီဘျၢထံကဝ့ၡၢၣ်အဖိအလံၤခဲလၢာ်န့ၣ် ကသ့ၣ်ညါဘၣ်လၢ မ့ၢ်တုၤ 2028 န့ၣ်, ပပှၤကညီတကလုာ်အံၤန့ၣ် ပဒိးန့ၢ်ဘၣ်က့ၤတၢ်သးခုကစီၣ်န့ၣ် ကပှဲၤထီၣ်အနံၣ် 200 လီၤ. အဃိသတးဒီး ပကအိၣ်ဒီးတၢ်စံးဘျုးစံးဖှိၣ်ဖးဒိၣ်ဖးဒိၣ်, အဃိသတးဒီး ဖုသၣ်ဖၠူၣ်အဖိအလံၤလၢအရၤလီၤအသးလၢဟီၣ်ခိၣ်ဒီဘ့ၣ်သ့ၣ်တဖၣ်န့ၣ်, လၢပသးညါပူၤ 2028 န့ၣ် ကမ့ၢ်ဖုသၣ်ဖၠူၣ်အနံၣ် 200 အတၢ်စံးဘျုးအနံၣ်န့ၣ် ဒ်သိးပကသ့ၣ်ညါအဂီၢ်န့ၣ်, အဝဲန့ၣ်မ့ၢ်ပတၢ်တိာ်လီၤ. ဒီးပမ့ၢ်ပၢနုာ်တၢ်မၤဘူၣ်ဒီး အဝဲအံၤမ့ၢ်တၢ်ဂံၢ်တၢ်ဘါ တၢ်ဆိၣ်ဂ့ၤလၢတၢ်သးခုကစီၣ်အတၢ်မၤအဂီၢ်စ့ၢ်ကီးန့ၣ်လီၤ. ဒီးယအဲၣ်ဒိးစံးဘျုးဘၣ် တီသူၣ်လူၢ်ခရံာ်တၢ်အိၣ်ဖှိၣ် မုၢ်ဂၤနံၤစ့ၢ်ကီးန့ၣ် လၢဖုသၣ်ဖၠူၣ်အတၢ်မၤဘူၣ်အဂီၢ်စ့ၢ်ကီးန့ၣ် ဟ့ၣ်လီၤဝဲဒၣ်တၢ်မၤဘူၣ်, ဒီးဖဲအံၤန့ၣ်ယကွၢ်န့ၣ် တီသူၣ်လူၢ်တၢ်အိၣ်ဖှိၣ်န့ၣ် ဟ့ၣ်လီၤဝဲဒၣ် 65,000 ဘး လၢဖုသၣ်ဖၠူၣ်အမုၢ်နံၤတၢ်သးခုကစီၣ်အတၢ်မၤအဂီၢ်အဃိသတးဒီး ပစံးဘျုးဘၣ် တီသူၣ်လူၢ်ခရံာ်အတၢ်အိၣ်ဖှိၣ်ဖိကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. လၢမ့ၢ်ကယစံးဘျုးဘၣ်ပိာ်ခွါ ဝဲၤကျိၤတချုးသးဝံၣ်တၢ်အခါန့ၣ်, ယဟဲတုၤတီသူၣ်လူၢ်တဘျီညါအံၤန့ၣ် ယမၤန့ၢ်ဘၣ်တၢ်ဂ့ၢ်အသီအဂီၢ်တခါလၢ ဖုသၣ်ဖၠူၣ်အတၢ်ရဲၣ်တၢ်ကျဲၤအဝဲအံၤန့ၣ် စးထီၣ်အသးဖဲလဲၣ် ယဃုက့ၤတဘၣ်ဘၣ်. ပဃုက့ၤတဘၣ်ဘၣ်ဆၣ် တနံၤညါအံၤ ပနၢ်ဟူဘၣ်က့ၤတၢ်အဂ့ၢ် ခီၣ်ထံးတမံၤအဃိသတးဒီး ယအဲၣ်ဒိးစံးဘျုးဘၣ်အီၤစ့ၢ်ကီးန့ၣ်လီၤ. ဒီးတချုးပလဲၤဆူအဂၤန့ၣ် ပအဲၣ်ဒိးဒုးသ့ၣ်ညါဒီးဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢ ဖုသၣ်ဖၠူၣ် ပဝဲပှၤကညီတကလုာ်အံၤန့ၣ် လၢအပူၤကွံာ်အနံၣ် 200 န့ၣ် ပှၤဘါယွၤတအိၣ်နီတဂၤဘၣ်. တၢ်ဘါယွၤကၠိတအိၣ်နီတဖျၢၣ်ဘၣ်, ပှၤမၤတၢ်သးခုကစီၣ်တအိၣ်နီတဂၤဘၣ်, ကီၢ်တအိၣ်နီတဘ့ၣ်ဘၣ်, လံာ်စီဆှံကၠိတအိၣ်နီတဖျၢၣ်ဘၣ်. ဘၣ်ဆၣ်သနာ်က့န့ၣ် စးထီၣ်ဖဲမုၢ်တနံၤ လါမ့ၤ 16 သီ 2028, 1818 ဖုသၣ်ဖၠူၣ်တူၢ်လိာ်က့ၤခရံာ် ဒိးဘျၢက့ၤအသးလၢခရံာ်ဝံၤန့ၣ် လၢအနံၣ် 200 အတီၢ်ပူၤန့ၣ် ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤဖးဒိၣ်လၢပပှၤကညီကလုာ်အဂီၢ်လီၤ. တနံၤညါအံၤ ပှၤကညီဘျၢထံကဝ့ၡၢၣ်အပူၤန့ၣ် တၢ်အိၣ်ဖှိၣ်အိၣ်ဝဲဒၣ် 1940 ဖှိၣ်လံ. အခဲအံၤတၢ်မၢလီၤအိၣ်ဝဲဒၣ် 830, ဒီးလၢတၢ်အိၣ်ဖှိၣ်အဒ့သ့ၣ်တဖၣ်အိၣ်ဒံး. တကးဒံးဘၣ် လၢပမ့ၢ်လဲၤလၢကီၢ်ဆၢန့ၣ် ပကအိၣ်ဒီး KKBC, လၢထံလီၢ်ကီၢ်ပူၤန့ၣ် ပကအိၣ်ဒီးတၢ်အိၣ်ဖှိၣ်ကညီသဘျ့တၢ်အိၣ်ဖှိၣ်သ့ၣ်တဖၣ်, ပမ့ၢ်လဲၤလၢယိၤကီၢ်န့ၣ် ပကအိၣ်ဒီး TKBC, တၢ်အိၣ်ဖှိၣ်အိၣ်ဖုလၢ 300 ဃၣ်ဃၣ်, နမ့ၢ်လဲၤဆူ USA ဒီး ကအိၣ်ဒီး KBC USA, လၢ Europe ဒီး KBC Europe, လၢ Canada KBC Canada, KBC Australia, မုၢ်မဆါတနံၤညါအံၤ လၢအနံၣ် 200 အတီၢ်ပူၤန့ၣ် ကစၢ်ယွၤစိာ်ဆှၢပဝဲပှၤကညီတကလုာ်အံၤ ဆိၣ်ဂ့ၤပဝဲပှၤကညီတကလုာ်အံၤဒီး အဝဲအံၤန့ၣ် ပဆၢထၢၣ်ဘၣ်ဖျါဃံဖျါလၤ လီၤဘီလီၤမုၢ်လီၤ. အဃိသတးဒီး အနံၣ် 200 တၢ်သဂၢၢ်တဘျီညါအံၤန့ၣ် အလီၢ်အိၣ်လၢပဝဲဒၣ်ဖိမုၣ်ဖိ ဖုသးပ့ၤအဖိလံၤခဲလၢာ် ပကပာ်သူၣ်ပာ်သးသကိးလီၤ. ပဟဲတုၤလၢတီဒူၣ်လီၢ် ပထံၣ်ဘၣ်ဖိမုၣ်ဖိခွါလၢဒ်သီတူၢ်သ့ၣ်တဖၣ် 2018, 2028 ကဲကီးန့ၣ် ပမုၢ်လၢ်ဝဲဒၣ် တၢ်မၤလၤကပီၤက့ၤယွၤလီၤလီၤဆီဆီတခါန့ၣ် မ့ၢ်ဒၣ်မနုၤလဲၣ်န့ၣ် ပကမၤလၤကပီၤကစၢ်ယွၤခီဖျိ တၢ်ဒ့တၢ်အူ. အဝဲန့ၣ် ပမုၢ်လၢ်လၢကီၢ်ပယီၤညါပူၤ တၢ်ဘၣ်တၢ်တမၤဖှူအသးနီတဘျီဒံးဘၣ် လၢပဝဲပှၤကညီတကလုာ်အံၤ လၢတၢ်စံးဘျုးက့ၤယွၤလၢအဆှၢခီဖျိပှၤ အနံၣ် 200 အဝဲအံၤန့ၣ် ပကလဲၤသကိးလၢကီၢ်ဖးအမိၢ်လမၠဲဒီး ပကအိၣ်ဒီးတၢ်ဒ့တၢ်အူဖးဒိၣ်. ဘၣ်တဘၣ်န့ၣ် အခဲအံၤန့ၣ် ပတဲပာ်စၢၤ ပှၤဒ့တၢ်အူဒၣ် အခိၣ်အနၢ်သ့ၣ်တဖၣ် လၢကသုးကျဲၤဒီး ပကထံၣ်လိာ်သး ပကရၢကရိထီၣ်လိာ်သကိးပသး ပကမၤဝဲဒၣ် orchestra လၢ တၢ်တမၤဖှူအဘၣ်အသးလၢကီၢ်ပယီၤပူၤနီတဘျီန့ၣ် ပကလဲၤဒ့သကိးလၢကီၢ်ဖးအမိၢ်လမၠဲလီၤ. အဃိဒၣ်အဲၣ်ဒိးတဲဆိဖိမုၣ်ဖိခွါသ့ၣ်တဖၣ်နီၤ, အိၣ်ကတဲာ်ကတီၤသကိးဘၣ်စၢၤပသးတက့ၢ်. ဒီးဖုသးပ့ၤအနံၣ် 200 အဝဲအံၤစ့ၢ်ကီးန့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်လၢပဝဲသ့ၣ်ခဲလၢာ်အဂီၢ်အဃိသတးဒီး ပအဲၣ်ဒိးလၢဖုသးပ့ၤအဖိအလံၤခဲလၢာ် ပကအိၣ်ကတဲာ်ကတီၤသကိးပသး. အဝဲဒၣ်ပယုၢ်န့ၣ်အမံၤလၢ ပှၤကညီဘျၢထံကဝ့ၡၢၣ် ဖုသးပ့ၤအနံၣ် 200 တၢ်သးခုကစီၣ်အတၢ်ဟူးတၢ်ဂဲၤလီၤ. ဖုသးပ့ၤ Bicentennial Mission Movement ပကသဂၢၢ်ဖုသးပ့ၤအနံၣ် 200 လၢပတၢ်ဟူးတၢ်ဂဲၤတဖၣ်လီၤ. လၢတၢ်အိၣ်ဖှိၣ်တဖုဘၣ်တဖု လၢပှၤကညီဒူၣ်ဖိထၢဖိတဒူၣ်ဘၣ်တဒူၣ် လၢပှၤကညီတဂၤဘၣ်တဂၤန့ၣ် ပကဂဲၤသကိးလီၤ. လၢသူၣ်ဂ့ၤသးကျိၤမ့ၢ်ဂ့ၤ, လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, လၢတၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, လၢတၢ်မၤလၤကပီၤက့ၤဖုသးပ့ၤအနံၣ် 200 အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဒၣ်ယအဲၣ်ဒိးပာ်ဖျါက့ၤအဆိန့ၣ်လီၤ. မ့မ့ၢ်လၢတၢ်ဂ့ၢ်တၢ်ကျိၤလၢလံာ်ပူၤဒုး ယတတဲလၢၤဘၣ်နီၤ, ဝံသးစူၤတၢ်ဆၢဂ့ၤဘၣ်ယိၣ်လၢ တၢ်ဆၢကတီၢ်ကလၢာ်အါအဃိသတးန့ၣ် ယတတဲလၢၤဘၣ်. တနံၤညါအံၤန့ၣ် ပှၤကညီဘျၢထံကဝ့ၡၢၣ် တၢ်ဂ့ၢ်မိၢ်ပှၢ်န့ၣ် မ့ၢ်ဒၣ်ဟံးဃာ်ဂၢၢ်ကျၢၤ ဘျၢထံအတၢ်စူၢ်တၢ်နာ်လီၤ. ဘျၢထံခရံာ်ဖိအတၢ်စူၢ်တၢ်နာ်လီၤ. ဘျၢထံခရံာ်ဖိအတၢ်စူၢ်တၢ်နာ် အပူၤကွံာ်နံၤန့ၣ် တၢ်မၤဘျၢထံခရံာ်ဖိအတၢ်မၤ, ဒီးသရၣ်ဒိၣ်တနီၤန့ၣ် သရၣ်ဖးဒိၣ်တနီၤန့ၣ် တဲဝဲဒၣ်လၢ တၢ်လၢတၢ်သးခုကစီၣ်တၢ်ဖံးတၢ်မၤန့ၣ် တမ့ၢ်ဘျၢထံအတၢ်ဘၣ်. အဝဲန့ၣ်ကစၢ်ခရံာ်အတၢ်သးခုကစီၣ်လီၤ. မ့ၢ်ကစၢ်ခရံာ်အတၢ်သးခုကစီၣ်လီၤ. ဘၣ်ဆၣ်ဘျၢထံမ့ၢ်တမၤန့ၣ် ဘျၢထံတၢ်သးခုကစီၣ်တအိၣ်ဘၣ်. ပအဲၣ်ဒိးလၢဘျၢထံကမၤတၢ်သးခုကစီၣ်အဃိသတး ပယုၢ်န့ၣ်အမံၤလၢဘျၢထံတၢ်သးခုကစီၣ်လီၤ. ဘျၢထံမ့ၢ်ဂဲၤလၢတၢ်သးခုကစီၣ်န့ၣ် ဘျၢထံအတၢ်သးခုကစီၣ်မူထီၣ်လီၤ. တနံၤညါအံၤစ့ၢ်ကီးန့ၣ် ဟံးဃာ်ဂၢၢ်ကျၢၤ ဘျၢထံခရံာ်ဖိအတၢ်စူၢ်တၢ်နာ်, တၢ်လၢတၢ်စူၢ်တၢ်နာ်န့ၣ် တမ့ၢ်ထဲပဝဲဘျၢထံပနာ်ဘၣ်, ပှၤခဲလၢာ်ပနာ်လီၤ. ပှၤကဲကနၣ် denomination အဂၤဆၢနာ်အီၤလီၤ. ဘၣ်ဆၣ်သနာ်က့န့ၣ် တနံၤညါအံၤ ဒ်ပမ့ၢ်ဘျၢထံသ့ၣ်တဖၣ်အသိးဒီး ပကပာ်လုၢ်ပာ်ပှ့ၤပတၢ်မ့ၢ်ဘျၢထံဒီး ပကစိာ်မူပတၢ်မ့ၢ်ဘျၢထံအဝဲအံၤန့ၣ် မ့ၢ်ဒၣ်တၢ်လၢယအဲၣ်ဒိးပာ်ဖျါန့ၣ်လီၤ. ဒ်ပနၢ်ဟူဘၣ်ပသရၣ်မုၣ်လၢအဖးဖျါထီၣ်လံာ်စီဆှံအသိးလီၤ. ပတတဲအါလၢၤဘၣ်. မုၢ်မဆါတနံၤညါအံၤ တၢ်လၢအကမၤဒံဝ့ၤဒံဝီၤပတၢ်အိၣ်မူ, တၢ်လၢအကမၤကဒံကဒါပတၢ်စူၢ်တၢ်နာ်သ့ၣ်တဖၣ် အိၣ်ဝဲဒၣ်ကဲထီၣ် အိၣ်အါ အိၣ်ဖျါထီၣ်လၢ ဟီၣ်ခိၣ်တဘ့ၣ်ညါအါဂီၢ်ဂီၢ်လီၤ. စးထီၣ်လၢတၢ်ဆိကမိၣ် idea တဖၣ်, စးထီၣ်လၢတၢ်ပာ်လုၢ်ပာ်ပှ့ၤ, တၢ်ပာ်လုၢ်ပာ်ပှ့ၤအလုၢ်အလၢ်သ့ၣ်တဖၣ်, ဒီးပကတဲလၢ န့ဆၢၣ် ပှၤကလုာ်တကလုာ်ဒီးတကလုာ် ခီဖျိလၢ globalization အဃိသတးန့ၣ် ပကတဲလၢဟီၣ်ခိၣ်အ nature တဖၣ်န့ၣ် ပှၤကညီအ nature တဖၣ်န့ၣ် ဆီတလဲကွံာ်အသးဖဲန့ၣ်ဒီး တၢ်ပာ်လုၢ်ပာ်ပှ့ၤတဖၣ် တၢ်ဆိကမိၣ်သ့ၣ်တဖၣ် မၤလီၤဝဲဒၣ်တၢ်အိၣ်ဖှိၣ်အသူအသ့ၣ်, မၤလီၤဝဲဒၣ်တၢ်စူၢ်တၢ်နာ်အလုၢ်အပှ့ၤတဖၣ် အိၣ်ဝဲဒၣ်အါမးလီၤ. လၢတၢ်န့ၣ်အဃိသတးဒီး ဒ်ပမ့ၢ်ဘျၢထံသ့ၣ်တဖၣ်အသိးန့ၣ် ပကဆၢထၢၣ်ဂၢၢ်ကျၢၤလၢဘျၢထံအတၢ်စူၢ်တၢ်နာ်ဒ်လဲၣ်. အဝဲအံၤန့ၣ်မ့ၢ်ဒၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါသကိးလၢ တၢ်ဂ့ၢ်ဖိဒ်ပမ့ၢ် ဒ်ဘျၢထံအတၢ်စူၢ်တၢ်နာ်မိၢ်ပှၢ်အိၣ်ဝဲဒၣ်အသိးန့ၣ်လီၤ. လံာ် 1 ကရံၣ်သူး အဆၢဒိၣ် 16 အဆၢဖိ 13 န့ၣ် အဝဲပဝဲပိာ်ခွါဝဲၤကျိၤတဖၣ် ပဆိကမိၣ်ပကသ့ၣ်ညါ မ့ၢ်ကပိာ်ခွါဝဲၤကျိၤဟဲစ့ၢ်သးဝံၣ်တၢ်ဒီး ပအါယါလီၤ. ပိာ်ခွါဝဲၤကျိၤအ motto အလံာ်စီဆှံအဆၢလီၤ. ပာ်မၤသုသးဒ်ပိာ်ခွါအသိးတက့ၢ်. တနံၤညါအံၤ မ့ၢ်ဘၣ်ဃးဒီးတၢ်စူၢ်တၢ်နာ်န့ၣ် ပကဘၣ်ဂံၢ်ဆူၣ်ဘါဆူၣ်ဒ်သိးပှၤပိာ်ခွါသ့ၣ်တဖၣ်လီၤ. ပကဘၣ်ဂံၢ်ဆူၣ်ဘါဆူၣ်ဒ်သိးပှၤပိာ်ခွါတဖၣ် ဘျၢထံအတၢ်အိၣ်ဖှိၣ်သ့ၣ်တဖၣ်န့ၣ် ကဘၣ်ဂံၢ်ဆူၣ်ဘါဆူၣ်လၢအတၢ်စူၢ်တၢ်နာ်အပူၤလီၤ. ပကဘၣ်ကဲထီၣ်ပှၤဂံၢ်ဆူၣ်ဘါဆူၣ်သ့ၣ်တဖၣ်လီၤ. အဃိသတးဒီးတနံၤညါအံၤ တၢ်ဂ့ၢ်ဖိယဲၢ်ဘီ ဒ်အမ့ၢ်ဘျၢထံခရံာ်ဖိအတၢ်စူၢ်တၢ်နာ်မိၢ်ပှၢ်ပှၤတဲ ဘျၢထံခရံာ်ဖိအတၢ်စူၢ်တၢ်နာ်လီၤဆီယဲၢ်ထံၣ်အဝဲအံၤန့ၣ် ယကတဲခါချ့ချ့ဖိဒီးအဆၢဖိ ဘၣ်မနုၤလဲၣ် ယဘၣ်ယိၣ်လၢကထီကဲစိာ်အဃိန့ၣ်လီၤ. တၢတခါန့ၣ် ဘျၢထံခရံာ်ဖိတဖၣ်နာ်ဝဲဒၣ်လၢလံာ်စီဆှံမ့ၢ်ယွၤအကလုၢ်ကထါလီၤ. မ့ၢ်တၢ်စိတၢ်ကမီၤထဲတမံၤဧိၤလီၤ. အဝဲဒၣ်ယအဲၣ်ဒိးသူဝဲဒၣ်တၢ်ကတိၤဖိလၢ authority of the Bible တၢ်လၢဘျၢထံခရံာ်ဖိသ့ၣ်တဖၣ်န့ၣ် နာ်ဝဲဒၣ်လၢ လံာ်စီဆှံအဝဲအံၤန့ၣ် မ့ၢ်တၢ်စိတၢ်ကမီၤထဲတမံၤလီၤ. ပှၤလၢအကဘၣ်ဒိၣ်စိလၢတၢ်အိၣ်ဖှိၣ်ပူၤန့ၣ် မ့ၢ်ဒၣ်လံာ်စီဆှံလီၤ. ပှၤလၢအကဘၣ်ဒိၣ်စိလၢပတၢ်အိၣ်မူအပူၤန့ၣ် မ့ၢ်ဒၣ်လံာ်စီဆှံလီၤ. ပှၤလၢအကဘၣ်ထိၣ်ပတၢ်အိၣ်မူ, ပှၤလၢအကဘၣ်စံၣ်ညီၣ်ပတၢ်အိၣ်မူန့ၣ် မ့ၢ်ဒၣ်လံာ်စီဆှံလီၤ. အဝဲဒၣ်ပတၢ်အိၣ်မူအတၢ်မ့ၢ်တၢ်, ပတၢ်အိၣ်မူအတၢ်ဂၢၢ်တၢ်ကျၢၤန့ၣ် ကဘၣ်သူၣ်လီၤအသးလၢလံာ်စီဆှံအပူၤလီၤ. အဝဲဒၣ်ဘျၢထံအတၢ်အိၣ်ဖှိၣ်တဖၣ်န့ၣ် ကဘၣ်ဂံၢ်ဆူၣ်ဘါဆူၣ်လၢလံာ်စီဆှံလီၤ. ကဘၣ်ဂံၢ်ဆူၣ်ဘါဆူၣ်လၢထူကလုာ်ယွၤအကထါလီၤ. အဝဲဒၣ်တၢ်အိၣ်ဖှိၣ်သ့ၣ်တဖၣ် ဒူၣ်ဖိထၢဖိသ့ၣ်တဖၣ် ပကဘၣ်ထဲးဂံၢ်ထဲးဘါသကိးလၢ တၢ်ဖးယွၤအကလုၢ်ကထါ, တၢ်ဆိကမိၣ်ယွၤအကလုၢ်ကထါ, တၢ်မၤလိသကိးယွၤအကလုၢ်ကထါလီၤ. အဝဲန့ၣ်ဘျၢထံအတၢ်မ့ၢ်တၢ်လီၤ. တၢ်လၢပဝဲဘျၢထံတဖၣ် အခဲအံၤန့ၣ် ယဲန့ၣ် ယဟဲလၢကယၤကီၢ်, ယမိၢ်တၢ်အိၣ်ဖှိၣ်န့ၣ် ထိၣ်ဒိၣ်ပျီလၢလွဲၢ်ကီၢ်န့ၣ် အခဲအံၤဘၣ်သုးလီၢ်သုးကျဲသၢဘျီ, အကတၢၢ်တဘျီန့ၣ်ဒုး ကပှဲၤထီၣ် 2 နံၣ်လီၤ. ကဲလီၤပြံလီၤပြါလီၤ. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲပျၢ်လီၤ. တၢ်လၢကယၤကီၢ်န့ၣ် ပှၤ Roman Catholic ဖိဆှၢအါ, ဒီးပှၤ Roman Catholic ဖိဆှၢန့ၣ် ပတဲအဝဲသ့ၣ်န့ၣ် ပပာ်အဝဲသ့ၣ်ဒ်မ့ၢ်ပှၤလၢအတဖးလံာ်စီဆှံလီၤ. ဘၣ်ဆၣ်ဒီပုၢ်ဝဲၢ်သ့ၣ်ဧၢ, ယအဲၣ်ဒိးတဲဒ်အံၤလီၤ. အခဲအံၤဆီတလဲအသးအံၤ ခီဖျိလၢထံကီၢ်တၢ်မၤအသးတဘျီညါအံၤန့ၣ် ပှၤ Roman Catholic ဖိတဖၣ်ဖးက့ၤလံာ်စီဆှံဝီမုၢ်အံၤ တနံၤညါအံၤ ပဝဲသ့ၣ်တဖၣ်ဘျၢထံတဖၣ် လံာ်စီဆှံအိၣ်လၢပဟံၣ်ကိးဖျၢၣ်ဒဲးလီၤ. ပကဘၣ်မၤဆူၣ်ထီၣ်က့ၤ ပတၢ်သူၣ်လီၤပတၢ်အိၣ်မူလၢယွၤအကလုၢ်ကထါပူၤလီၤ. အဝဲအံၤန့ၣ်မ့ၢ်ပဘျၢထံအတၢ်စူၢ်တၢ်နာ်လီၤ. တၢ်စူၢ်တၢ်နာ်တခါအံၤမး ပမ့ၢ်တဖီၣ်တ့ၢ်ဂၢၢ်ဂၢၢ်ကျၢၤကျၢၤန့ၣ် ပဘျၢထံအတၢ်မ့ၢ်တၢ်န့ၣ် ကဒံကကဒံကဒါလီၤ. အဝဲအံၤန့ၣ် အလီၢ်အိၣ်လၢပဝဲကိးဒံနီၢ်ဂၤဒဲး ပကဘၣ်ပာ်သူၣ်ပာ်သးလီၤ. လံာ်စီဆှံတဲဝဲဒၣ် တၢ်လၢယွၤအကလုၢ်ကထါန့ၣ် မ့ၢ်တၢ်လၢတၢ်ပှဲၤလီၤ. မ့ၢ်တၢ်မ့ၢ်တၢ်တီလီၤ. မ့ၢ်တၢ်တီတၢ်လိၤလီၤ. မ့ၢ်တၢ်စီတၢ်ဆှံလီၤ. အဝဲဒၣ်န့ၣ် တၢ်လၢလံာ်စီဆှံအဝဲအံၤန့ၣ် မ့ၢ်ဒၣ်ပဝဲဘျၢထံသ့ၣ်တဖၣ်အ foundation လီၤ. ပမ့ၢ်တဲလၢတၢ်ဖံးတၢ်မၤအကျိၤအကျဲန့ၣ် အဝဲအံၤန့ၣ်မ့ၢ်ဒၣ်ပ principle လီၤ. နမ့ၢ်ဟးဖးဒီးနလံာ်စီဆှံ နတၢ်အိၣ်မူမ့ၢ်ယံာ်ဒီးလံာ်စီဆှံန့ၣ် နတၢ်အိၣ်မူကမၣ်လီၤ. တနံၤညါအံၤမ့ၢ်ပ principle, ပမ့ၢ်တဲလၢသင်္ချာအသုံးအနှုန်းန့ၣ် အဝဲအံၤမ့ၢ်ပ formula လီၤ. လံာ်စီဆှံန့ၣ် လံာ်စီဆှံတဲ ဃုဆိယွၤအဘီအမုၢ်, ဒီးတၢ်အဂၤတဖၣ်န့ၣ် ကစၢ်ယွၤ နကထံၣ်န့ၣ် ကစၢ်ယွၤကပာ်ဖှိၣ်န့ၢ်တၢ်လၢသုဂီၢ်လၢခံလီၤ. အဝဲအံၤပ formula လီၤ. ဘျၢထံခရံာ်ဖိတဖၣ်န့ၣ် ဘၣ်မူဃုဆိယွၤအကလုၢ်ကထါ, ဘၣ်မူဃုဆိယွၤအတၢ်မ့ၢ်တၢ်တီ, အဝဲလံာ်စီဆှံသိၣ်လိပှၤလီၤ. ပနာ်လၢလံာ်စီဆှံအတၢ်သိၣ်လိပှၤအဝဲအံၤန့ၣ် မ့ၢ်ဒၣ်တၢ်စိတၢ်ကမီၤအဒိၣ်ကတၢၢ် အဆိကတၢၢ်လၢပဝဲဘျၢထံတဖၣ်အဂီၢ်အဃိသတးဒီး အလီၢ်ဝဲဒၣ်လၢပဝဲဘျၢထံခရံာ်အတၢ်အိၣ်ဖှိၣ်ဖိခဲလၢာ် ပကပာ်သူၣ်ပာ်သးက့ၤလီၤ. ယနာ်လီၤ ပဝဲဘျၢထံသ့ၣ်တဖၣ်န့ၣ် ပအိၣ်ဒီးလံာ်စီဆှံကိးဟံၣ်ဒဲးလီၤ. တနီၤနီၤန့ၣ် လံာ်စီဆှံပဖးတဖးဒုးတဲတဘၣ်ဘၣ်. ပှၤတနီၤန့ၣ် ပာ်လၢ မ့ၢ်မံန့ၣ် ပာ်လၢအခိၣ်ကပၤ, ပာ်လၢအခိၣ်တခၢၣ်အဖီခိၣ်ဖဲန့ၣ်, ဘၣ်မနုၤအဃိလဲၣ် နဘၣ်ယိၣ်လၢကမံမီၢ်တၢ်အၢတၢ်သီ. ယဲယတဲသုမ့ၢ်နာ်လံာ်စီဆှံထဲန့ၣ်ဒုး ယဘၣ်စံးဘျုးကစၢ်ယွၤလီၤ. ဒီပုၢ်ဝဲၢ်လၢတၢ်အီၣ်ခဲလၢာ်သ့ၣ်ဧၢ, အပူၤကွံာ်တနံၤ ယက့ၤလၢကယၤကီၢ်ဒီး ယက့ၤထံၣ်လိာ်သးဒီးယဒူၣ်ဖိထၢဖိ, 1028 န့ၣ် ဖုသၣ်ဖၠူၣ်န့ၣ် အနံၣ် 200 ဘၣ်ဆၣ်လၢယဒူၣ်ဖိထၢဖိအဂီၢ်န့ၣ် 125 နံၣ်. အဝဲဒၣ်ပကမၤသကိးတၢ်စံးဘျုးလီၤ, တဲဒၣ်ပကခီၣ်လၢာ်သကိး ပကမၤသကိးဒ်လဲၣ်. ပှၤကညီဒုးသုးလီၢ်သုးကျဲလီၤ, တၢ်ဖံးတအိၣ်တၢ်မၤတအိၣ်ဘၣ်, ဘၣ်ဆၣ်သနာ်က့ လၢပကမၤလၤကပီၤကစၢ်ယွၤ 125 နံၣ်အဂီၢ်ဒုး ထဲးဂံၢ်ထဲးဘါလီၤ. ယဲယတဲဝဲဒၣ် ယသးခုဒိၣ်မးလီၤ. ဘၣ်ဆၣ်ယအဲၣ်ဒိးတဲသုတခါ, ပထဲးဂံၢ်ထဲးဘါလၢကျိၣ်လၢစ့မ့ၢ်အံၤ, ဘၣ်ဆၣ်ယအဲၣ်ဒိးတဲယဒူၣ်ဖိထၢဖိခဲလၢာ်, မ့ၢ်လၢ 2028 န့ၣ် ကမ့ၢ်ပနံၣ် 125 နံၣ် Jubilee အဃိသတးဒီး လၢတၢ်သဂၢၢ် 125 နံၣ်န့ၣ် ကိးဒံဒဲးဒဲး ပကဖးသကိးလံာ်စီဆှံတဂၤအဆၢဒိၣ်တဆၢ ဒူၣ်ဖိထၢဖိခဲလၢာ် ပကဖးသကိးတဂၤတဆၢ မ့ၢ်တုၤ 2028 ခဲကန့ၣ်, ဝဲဒူၣ်ဖိထၢဖိ ပမ့ၢ်ဖးသကိးတသီတဆၢန့ၣ် မ့ၢ်တုၤ 2028 န့ၣ် ပဖးလံာ်စီဆှံကဝံၤတပြီၤလီၤ. ကယဲၢ်မ့ၢ်ပဒူၣ်ဖိထၢဖိခဲလၢာ် ပကမၤလၤကပီၤကစၢ်ယွၤ ခီဖျိပဖးလံာ်စီဆှံဝံၤတပြီၤ. လၢအကျါခိၣ်နၢ်တဂၤန့ၣ်တဲ, သရၣ်နတၢ်ဘၣ်ကညီဧါ, တသီအဆၢဒိၣ်တဆၢညါ. ကဲယဆှီလီၤ, မ့ၢ်တညီန့ၣ် မၤအဆၢဖိတဆၢ. အဆၢပဝဲပှၤအီၣ်တဘျုးလၢ်တဆၢန့ၣ် နယါတဘျုးလၢ်, ဖဲနဖူလီၤထူၣ်အခါန့ၣ် လၢထံၣ်လၢသီယွၤတ့လီၤမူခိၣ်ဟီၣ်ခိၣ်လီၤ. တဝံၤဒံး ဝံၤတဆၢ နယါတဘျုးလၢ်တဝံၤဒံးဧၢ, ထဲလဲၣ်လီၤဒုးသုကချုးမးဧၢ, ယတဲ. အဂၤတဂၤ မ့ၢ်တဲလိာ်ကွဲယၤ တဲယၤအနီၢ်ကီၢ်တဲ, သရၣ်, အဝဲန့ၣ်လၢယဆိကမိၣ်တညီဧၢ, တဲလၢပမ့ၢ်ဖီၣ်လံာ်စီဆှံတသီတဘီဘၣ်, အဝဲန့ၣ်ဒီးမၤချုးဧါတချုးဧါအိၣ်ဒံးသရၣ်. ဒီပုၢ်ဝဲၢ်သ့ၣ်ဧၢ, ပဝဲဘျၢထံခရံာ်ဖိသ့ၣ်တဖၣ်န့ၣ် ပနာ်လၢလံာ်စီဆှံမ့ၢ်ယွၤအကလုၢ်ကထါဒီးမ့ၢ်တၢ်စိတၢ်ကမီၤထဲတမံၤန့ၣ် ပဘၣ်ဂံၢ်ဆူၣ်ဘါဆူၣ်လၢတၢ်သး လုၢ်ထူကလုၢ်ယွၤအကထါလီၤ. လၢတၢ်န့ၣ်အဃိသတးဒီးပဝဲ ဘျၢထံခရံာ်ဖိလၢဖုသၣ်ဖၠူၣ်အမုၢ်နံၤအဝဲအံၤန့ၣ် အလီၢ်အိၣ်ဝဲဒၣ်လၢပဝဲသ့ၣ်တဖၣ်န့ၣ် ပကပာ်သူၣ်ပာ်သးက့ၤလၢထူကလုၢ်ယွၤအကထါန့ၣ် အဝဲအံၤမ့ၢ်တၢ်ဂ့ၢ်ဖိတခါလၢယအဲၣ်ဒိးပာ်ဖျါလီၤ. မၤကပဘါသကိးယွၤလၢ Zoom ညါပူၤလၢ ဒံၣ်မီစိၤအတၢ်အိၣ်ဖှိၣ်လၢရၤလီၤအသးလၢကီၢ်ချၢသ့ၣ်တဖၣ်န့ၣ် ဒီးဖဲန့ၣ်အခါန့ၣ် ဖိမုၣ်ဖိတဂၤဟဲထီၣ်တဂၤ, လၢ COVID အကတီၢ်န့ၣ် ယမၤန့ၢ်အ contact ဒီး ပကတိၤတၢ်လၢ Messenger အဝဲအိၣ်လၢ Singapore ကွၢ်ဝဲဒၣ်ပှၤသးပှၢ်တဂၤ, ဒီးယသံကွၢ်အီၤဘၣ်လီၢ်ဘၣ်စးကဆီဒီးဧါ, ဘၣ်လီၢ်ဘၣ်စးမးဧၢသရၣ်, ဘၣ်ဆၣ်အိၣ်ဒၣ်လါလဲစှၤလီၤ. လါလဲစှၤဘၣ်ဆၣ်သနာ်က့ မ့ၢ်လၢယတပဲာ်ပါအဃိသတးဒီး ယဟံးန့ၢ်ဘၣ်တၢ်ဆၢကတီၢ်အါအါလၢယကဖးလံာ်စီဆှံလီၤ. အဃိသတးန့ၣ် တနံၤအတီၢ်ပူၤန့ၣ် ယဖးလံာ်စီဆှံချုးန့ၢ်သၢဝီအဃိသတး ယစံးဘျုးကစၢ်ယွၤလီၤ. ပှၤကွၢ်တၢ်လၢ Singapore မဟါကအဝဲယထံၣ်ကဒါက့ၤအီၤဒီး ယတဲအီၤ နဖးလံာ်စီဆှံဒံးဧါ. အဝဲတဲဝဲဒၣ်တၢ်ကတိၤ, ဆရာရေ, ဒီလောက်ခက်နေတဲ့အချိန်မျိုးမှာ ကျမကျမ်းစာမဖတ်လို့ရင် ကျမရပ်တည်လို့ဘယ်ဖြစ်မလဲ။ ဒီလိုခက်ခဲနေတဲ့ကာလမျိုးမှာမှ ကျမ်းစာမဖတ်ဘူးဆို ကျမဘယ်လိုရင်ဆိုင်နိုင်မလဲ၊ လောကကြီးကို ဘယ်လိုရပ်တည်နိုင်မလဲ။ ခက်ခဲလေလေ ဖတ်ရလေလေပဲတဲ့။ အဝဲတဲတၢ်ကတိၤဖိတဘီ, ယအဲၣ်ဒိးတဲဟ့ၣ်နီၤလီၤစ့ၢ်ကီးပဝဲကိးဒံနီၢ်ဂၤဒဲးဒ်အံၤလီၤ. ဒီပုၢ်ဝဲၢ်သ့ၣ်ဧၢ, တၢ်ဆၢကတီၢ်အခဲအံၤန့ၣ် မ့ၢ်တၢ်ဆၢကတီၢ်လၢအကီခဲကတၢၢ်လၢပထံပကီၢ်အဂီၢ်လီၤ. တနံၤညါအံၤ ပထံၣ်ဘၣ်ပှၤသးစၢ်ဟဲသးဝံၣ်ခွါယထဲအံၤန့ၣ် ယဘၣ်ပတြၢၤဖးဒိၣ်ညါလီၤ. လၢဝ့ၢ်တကူၣ်ညါပူၤန့ၣ် ယတထံၣ်ပှၤသးစၢ်သးဝံၣ်ခွါယထဲအံၤနီတတီၤဒံးဘၣ်. အဝဲတီသူလုၢ်န့ၣ် အခီၣ်ထံးကတၢၢ်လီၤတၢ်. ဘၣ်ဆၣ်မ့ၢ် 18 နံၣ်အဖီလာ်တဘၣ်ဘၣ်, 18 နံၣ်အဖီခိၣ်ဒ်ကပာ်ဒီးတဂၤခံဂၤဖိလီၤဒီး ဒီပုၢ်ဝဲၢ်လၢတၢ်အီၣ်ခဲလၢာ်သ့ၣ်သုဧၢ, တနံၤညါအံၤန့ၣ် ပဝဲသ့ၣ်တဖၣ်န့ၣ် မ့ၢ်ဝဲဒၣ် ဘျၢထံသ့ၣ်တဖၣ်အဃိသတးဒီး ပဘၣ်သူၣ်လီၤပတၢ်အိၣ်မူလၢယွၤအကလုၢ်ကထါအပူၤလီၤ. တီသူလုၢ်ခရံာ်အတၢ်အိၣ်ဖှိၣ် ဒ်အမ့ၢ်ဘျၢထံအတၢ်အိၣ်ဖှိၣ်ဒီး သုကဘၣ်ဂံၢ်ဆူၣ်ဘါဆူၣ်လၢယွၤအကလုၢ်ကထါလီၤ. အဝဲမ့ၢ်တၢ်လၢအကါဒိၣ်ဒိၣ်မးန့ၣ်လီၤ. တၢ်လၢဖုကိၢ်သးဖၠူၣ်န့ၣ် အတၢ်အိၣ်မူန့ၣ် တၢ်လၢဖုကိၢ်သးဖၠူၣ်န့ၣ် တမ့ၢ်ပှၤသ့လံာ်သ့လဲၢ်ထဲန့ၣ်ဘၣ်. ဘၣ်ဆၣ်သနာ်က့န့ၣ် တၢ်ကွဲးန့ၣ်တဲဝဲဒၣ်ဒ်အံၤ, တၢ်လၢဖုသးဖၠူၣ်န့ၣ် အဝဲမ့ၢ်တမၤတၢ်မနုၤမးန့ၣ် အိၣ်ဒၣ်ဖးလံာ်စီဆှံဒီးဃ့ဘါထုကဖၣ်ခံခါလီၤ. အတၢ်မၤန့ၣ် အိၣ်ဖးလံာ်စီဆှံဃ့ဘါထုကဖၣ်, ဖးလံာ်စီဆှံဃ့ဘါထုကဖၣ်, အဝဲဒၣ်လံာ်စီဆှံတဘ့ၣ်အံၤန့ၣ် ဖးဝံၤအဝၢတဖၣ်အဝၢ အဝၢတဖၣ်အဝၢလီၤ. အဝဲဒၣ်မ့ၢ်ဘၣ်တဲကစၢ်ယွၤအကလုၢ်ကထါန့ၣ် တၢ်လၢဖုသးဖၠူၣ်န့ၣ် တဲမုာ်မး တဘျီတခီၣ်တဲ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 တုၤဒၣ်လၢ မုၢ်နၤခီ တဘျီတခီၣ်မုၢ်ဆ့ၣ်ဝါဘၣ်အသးလီၤ. ဖုသးဖၠူၣ်တဲတၢ်သးခုကစီၣ်န့ၣ် ဒီပုၢ်ဝဲၢ်သ့ၣ်ဧၢ, လၢတၢ်န့ၣ်အဃိ ပဝဲတၢ်လၢပဝဲပှၤကညီတကလုာ်အံၤန့ၣ် ပသူၣ်လီၤတ့ၢ်လံပသးလၢယွၤအကလုၢ်ကထါလီၤ. ပဘၣ်ဘျုးလၢယွၤအကလုၢ်ကထါလီၤ. အဃိဒၣ်ပကစိာ်မူယွၤအကလုၢ်ကထါ, ပကဟံးဃာ်ဂၢၢ်ကျၢၤပတၢ်စူၢ်တၢ်နာ်အဝဲအံၤန့ၣ် မ့ၢ်တၢ်လၢအကါဒိၣ်ဒိၣ်မးလီၤန့ၣ် မ့ၢ်တၢ်ဂ့ၢ်အခီၣ်ထံးကတၢၢ်တဘီလၢ ယအဲၣ်ဒိးဟ့ၣ်ဂံၢ်ဘါန့ၣ်လီၤ. ခံဘီတဘီ ဘျၢထံခရံာ်ဖိတဖၣ်န့ၣ် နာ်ဝဲဒၣ်လၢ ဘျၢထံအတၢ်အိၣ်ဖှိၣ်န့ၣ် မ့ၢ်လံာ်စီဆှံအသီတကတြူၢ်အတၢ်အိၣ်ဖှိၣ်ဒီး ဟ့ၣ်တၢ်ဒိးစူၢ်ဒိးဘျၢထဲပှၤလၢအနာ်တၢ်တဖၣ်လီၤ. Baptism of the believer. အဝဲဒၣ်ယဲယကဘျၢပှၤထံန့ၣ် ယတဲဆိလီၤ. ယမ့ၢ်သံကွၢ်သုလၢ မ့ၢ်နနာ်ကစၢ်ယ့ၣ်ၡူးခရံာ်ဧါ, ယမ့ၢ်သံကွၢ်န့ၣ် လၢသုထးခိၣ်ပူၤန့ၣ်တဲ မ့ၢ်ယနာ်လီၤန့ၣ်တဲ, သုမ့ၢ်တအၢၣ်လီၤ ယဘျၢသုတသ့ဘၣ်. တၢ်လၢဘျၢထံအတၢ်အိၣ်ဖှိၣ်န့ၣ် သူၣ်လီၤအသးလၢတၢ်နာ်လီၤ. အဃိသတးဒီး ဘျၢထံအတၢ်အိၣ်ဖှိၣ်တဖၣ်န့ၣ် အဂံၢ်အဘါကဘၣ်ဆူၣ်လၢတၢ်နာ်လီၤ. ဘျၢထံအတၢ်အိၣ်ဖှိၣ်တဖၣ်န့ၣ် ကဘၣ်ထဲဂံၢ်ထဲဘါလၢတၢ်စူၢ်တၢ်နာ်လီၤ. ပမိၢ်ပပၢ်ဖံဖုလၢညါတဖၣ်န့ၣ် ထဲဂံၢ်ထဲဘါတ့ၢ်လၢတၢ်စူၢ်တၢ်နာ်ဒီး ပဝဲဘျၢထံအတၢ်အိၣ်ဖှိၣ်တဖၣ်န့ၣ် ဆၢထၢၣ်ဂၢၢ်ကျၢၤဒ်အံၤစ့ၢ်ကီးလီၤ. ပှၤတနီၤတဲဝဲဒၣ် မင်းတို့ နေ့ချင်းတွေက ဘာဖြစ်တယ် ညာဖြစ်တယ်, မင်းတို့ နေ့ချင်းတွေက အိပ်ပျော်တယ်, မင်းတို့ နေ့ချင်းတွေက ဘာမှမလုပ်ဘူး, ဖဲအမိၢ်တဲတဲမစး ပှၤဝဲန့ၣ်တနၢ်ပၢၢ်ဘျၢထံအတၢ်စံၣ်စိၤတဲစိၤအဃိလီၤ. ဝဲဘျၢထံအတၢ်အိၣ်ဖှိၣ် အတၢ်စံၣ်စိၤတဲစိၤလၢပကီၢ်ပယီၤပူၤန့ၣ် ဘၣ်တၢ်စးထီၣ်အသးကီထဲလဲၣ် ခဲထဲလဲၣ်, ပှၤကညီဘၣ်ဟ့ၣ်လီၤအသးသမူထဲလဲၣ်န့ၣ် ပှၤတနၢ်ပၢၢ်အဃိပှၤတဲလီၤ. ပဝဲသ့ၣ်တဖၣ်ပမ့ၢ်တဲစ့ၢ်ကီးန့ၣ် မ့ၢ်ပတနၢ်ပၢၢ်ပဝဲဘျၢထံအတၢ်စံၣ်စိၤတဲစိၤအဃိလီၤ. ဒီပုၢ်ဝဲၢ်လၢတၢ်အီၣ်ခဲလၢာ်သ့ၣ်သုဧၢ, ဒီပုၢ်ဝဲၢ်လၢတၢ်အီၣ်ခဲလၢာ်သ့ၣ်သုဧၢ, ပဝဲပှၤကညီတကလုာ်အံၤန့ၣ် ဒ်သိးကဆၢထၢၣ် ဒ်သိးဘျၢထံအတၢ်ကရၢကရိဖးဒိၣ်ဒ်အံၤစ့ၢ်ကီးန့ၣ် ပမိၢ်ပပၢ်သ့ၣ်တဖၣ်ဘၣ်ဟ့ၣ်လီၤသးအါမးလီၤ. ပကသ့ၣ်နီၣ်ထီၣ်က့ၤ အဝဲသ့ၣ်တဖၣ်န့ၣ် လၢတၢ်စူၢ်တၢ်နာ်အဝဲအံၤကဂၢၢ်ထီၣ်ကျၢၤထီၣ်အဂီၢ်န့ၣ် အဝဲသ့ၣ်တဖၣ် ဘၣ်ဟ့ၣ်လီၤအဆၢကတီၢ် ဘၣ်ဟ့ၣ်လီၤအဂံၢ်ဘါအါအါဂီၢ်ဂီၢ်လီၤ. အဝဲအံၤန့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်သ့ၣ်ညါစ့ၢ်ကီးန့ၣ်လီၤ. ယဲယအိၣ်ဒီးယဖါတံၢ်တဂၤ, အဝဲသရၣ်ဒိၣ်လီၤ, ဘၣ်ဆၣ်အခဲအံၤဒ်တအိၣ်လၢၤဘၣ်. ဖဲအသးအိၣ် 90 ဘျဲၣ်န့ၣ် ဘူးကသံအခါန့ၣ်, ယလဲၤဆူအအိၣ်ဒီး ယသံကွၢ်အီၤတၢ်သံကွၢ်ဖိတဘီ, ဖါတံၢ်ဧၢ, နကမၢလီၤယၤတၢ်မနုၤလဲၣ်. အဝဲနံၤ အဝဲမၤသးပြုံးစိပြုံးစိဒီး အဝဲတဲ, တၢ်လၢတၢ်သံကွၢ်တခါအံၤန့ၣ် လီၤလၢအဝဲကကတၢၢ်လီၤန့ၣ် ပုံစံတခါလီၤဒ်န့ၣ်ဘၣ်. ဖါတံၢ်ဧၢ, နအဲၣ်ဒိးမၢလီၤတၢ်မနုၤလဲၣ်. အဝဲနံၤကမှံဒီးတဲ, ယဖိဒိၣ်ဧၢ, ယအဲၣ်ဒိးတဲနၤ, ဖါတံၢ်န့ၣ်မ့ၢ် မၤတၢ်သးခုကစီၣ်အိၣ်အနံၣ် 70, နုာ်လီၤလၢတၢ်သးခုကစီၣ်အတၢ်မၤန့ၣ်အနံၣ် 70, ဖါတံၢ်လဲၤထီၣ်ရှါဒီအကစၢၢ်, တၢ်လၢရှါဒီအကစၢၢ်န့ၣ် နထီၣ်ဒီးနလီၢ်ဒီးတသီလၢာ်လီၤ. ဖါတံၢ်ထီၣ်ဆါဒီးအကစၢၢ်အဘျီ 60 ဒဲး, လၢတၢ်သးခုကစီၣ်တၢ်မၤပူၤန့ၣ် ပှၤခးဖါတံၢ်လၢကျိသၢဘျီ, အတဲတၢ်ဂ့ၢ်တခါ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 , ဝံၤဒီးလၢခံကတၢၢ် အဝဲဆၢဝဲဒၣ်အတၢ်ကတိၤဖိတဖျၢၣ်တဲဝဲဒၣ်ဒ်အံၤ, ဖိဒိၣ်ခွါဧၢ, ဘၣ်ဆၣ် ဖါတံၢ်ကတဲနၤ, ဖါတံၢ်မၤကစၢ်ယွၤအတၢ်မၤတလၢမၤဒံးဘၣ်. အလၢဘၣ်ဒိဖးဒိၣ်ညါလီၤ. ပမိၢ်ပပၢ်လၢညါတဖၣ်န့ၣ် တဆိကမိၣ်တၢ်ဘၣ်ဘျုးမနုၤမးဘၣ်. လၢတၢ်သးခုကစီၣ်အဂီၢ်လဲၣ်လဲၣ်, လၢတၢ်အဲၣ်ဘၣ်တၢ်သးခုကစီၣ်န့ၣ် အဝဲသ့ၣ်တဖၣ်ဟ့ၣ်လီၤအသးလီၤ. အဝဲအံၤန့ၣ်မ့ၢ်ဘျၢထံအတၢ်စံၣ်စိၤတဲစိၤလီၤ. အခဲအံၤအပူၤကွံာ် အကွံာ်လါယလဲၤလၢနၤကါအကီၢ်, ယလဲၤထံၣ်လိာ်သးဒီးနၤကါခိၣ်နၢ်တနီၤ, တဲဝဲဒၣ်နၤကါအကီၢ်န့ၣ် ပှၤလၢဟဲဆှၢတၢ်သးခုကစီၣ်အကျါန့ၣ် ပှၤသၢကလုာ်ကျါန့ၣ် ပှၤကညီကလုာ်စ့ၢ်ကီးန့ၣ် မ့ၢ်သမိုင်းဝင်လီၤ. ပှၤကညီကလုာ် ဒီးကချ့ၣ်ဟဲလၢမုၢ်ထီၣ်ဒီး India ဟဲလၢမုၢ်နုာ်, ပှၤသၢကလုာ်လီၤ. ဘၣ်ဆၣ်အဝဲတဲတၢ်ကတိၤဖိတဘီန့ၣ် ယမံသူၣ်မံသးဘၣ် တဲဝဲဒၣ်ဒ်အံၤ, ကရင်လူမျိုးတွေက ကျွန်တော်တို့ နာဂလူမျိုးတွေဆီကို လာပြီးတော့ သာသနာပြုတဲ့အခါမှာ ဘယ်တော့မှ ဂုဏ်မဆောင်ဘူးတဲ့။ ဘယ်တော့မှ အဲဒီသာသနာအတွက် ပေးဆပ်ခဲ့ပါတယ်၊ အသက်ဆုံးခဲ့ပါတယ်၊ အနစ်နာခံခဲ့ပါတယ်ဆိုပြီးတော့ ကရင်လူမျိုးတွေ ဘယ်တော့မှ ဂုဏ်ဆောင်ပြီးတော့ မပြောခဲ့ဘူး။ ယနၢ်ပၢၢ်လီၤ. ပမိၢ်ပပၢ်လၢညါတဖၣ်န့ၣ် လၢတၢ်သးခုကစီၣ်အဂီၢ်လဲၣ်လဲၣ်လီၤ. လၢတၢ်အဲၣ်တၢ်သးခုကစီၣ်နီၢ်နီၢ်လီၤ. အဝဲဒၣ်ပဝဲသ့ၣ်တဖၣ် ဒ်ပမ့ၢ်ဖုသၣ်ဖၠူၣ်အဖိအလံၤသ့ၣ်တဖၣ် ဒ်ပမ့ၢ်ဘျၢထံသ့ၣ်တဖၣ်အသိးန့ၣ် အလီၢ်အိၣ်ဝဲဒၣ်စ့ၢ်ကီးလၢ ပကမၤဆူၣ်ထီၣ်က့ၤ ပတၢ်စူၢ်တၢ်နာ်သ့ၣ်တဖၣ်န့ၣ်လီၤန့ၣ် အဝဲအံၤန့ၣ်မ့ၢ်တၢ်လၢယအဲၣ်ဒိးပာ်ဖျါထီၣ်စ့ၢ်ကီးန့ၣ်လီၤ. ဖဲယလဲၤလၢ MBC ပအိၣ်ဖှိၣ်လၢ MBC တၢ်သးခုကစီၣ်အဝဲၤကျိၤန့ၣ် ယတဲဝဲဒၣ်ဖုသၣ်ဖၠူၣ် အနံၣ်200အဂ့ၢ်, ဖဲန့ၣ်အခါန့ၣ် ပှၤကလုာ်ဂၤတဖၣ်ကွၢ်ထီၣ်ယၤဒီး တဲဝဲဒၣ်တၢ်ကတိၤဖိတဘီ, ယအဲၣ်ဒိးတဲပျးစ့ၢ်ကီးပဒီပုၢ်ဝဲၢ်ခဲလၢာ်လီၤ. ဆရာတဲ့, ကျွန်တော်တို့ကိုလည်း မမေ့နဲ့နော်။ ဆရာ, လၢယိၤလၢတၢ်ဖီခိၣ်တခီန့ၣ် ယိၤသရၣ်မုၣ်ဖးဒိၣ်တဂၤတဲ, ဆရာ, ကျမတို့ကိုလည်း မမေ့နဲ့နော်။ တလၢာ်တဲဝဲဒၣ်, ဆရာ, ကျွန်တော်တို့ရခိုင် မွန်တွေက ကရင်နဲ့ အနီးဆုံးပဲနော် ဆရာ, ကျွန်တော်တို့ကို မေ့လို့မဖြစ်ဘူးနော်။ ယခန့်စားပါက့ၤတၢ်မနုၤလဲၣ်န့ၣ် မ့ၢ်ဘၣ်ဃးဒီးကီၢ်ပယီၤအတၢ်သးခုကစီၣ်န့ၣ် ပဝဲပှၤကညီတကလုာ်အံၤန့ၣ် ပမ့ၢ်တၢ်ဖိဝဲၢ်ကိလီၤ. သးပ့ၤနီၣ်တဂ့ၤ, သးပ့ၤနီၣ်တဂ့ၤ, ပဝဲပှၤကညီတကလုာ်အံၤန့ၣ် ပမ့ၢ်တၢ်ဖိဝဲၢ်ကိလီၤ. အပူၤကွံာ်မုၢ်လွံၢ်နံၤ ပထီၣ်စိ ပတဲစိဒီတနွံညါလီၤ. ဘၣ်ဆၣ်ပှၤတနီၤကထီၣ်ဒဲးဘၣ်. မုၢ်လွံၢ်နံၤ ပတဲတၢ်သးခုကစီၣ်ဆူပှၤကလုာ်ဂၤန့ၣ် နၤကါသရၣ် သရၣ်ဒိၣ် အဲနၢ်ထီလၢ MBC တၢ်လုၢ်ဒုးဒိၣ်ထီၣ်ခိၣ်နၢ်ဝဲၤကျိၤ အုၣ်အသးဒီးတဲဝဲဒၣ်ဒ်လဲၣ် လၢဝါအတၢ်သးခုကစီၣ်အဂီၢ်န့ၣ် ပှၤလၢအလဲၤဟ့ၣ်လီၤအသးအကျါန့ၣ် ပှၤကညီကလုာ်လၢအလဲၤဟ့ၣ်လီၤအသးခဲလၢာ်အိၣ်ဝဲဒၣ်54ဂၤလီၤ. ဝါသာသနာ ဒီနေ့လို ရပ်တည်နိုင်ဖို့ ကရင်လူမျိုးထဲက 54ဦးသော အစေခံများ လာရောက်ပြီးတော့ အစေခံခဲ့ပါတယ်။ အဝဲသမိုင်းလီၤ, တၢ်စံၣ်စိၤတဲစိၤလီၤ. အဝဲပပှၤကလုာ်အတၢ်မ့ၢ်တၢ်လီၤ. ဒ်ပမိၢ်ပပၢ်သ့ၣ်တဖၣ်န့ၣ် ထဲဂံၢ်ထဲဘါတ့ၢ်လၢတၢ်စူၢ်တၢ်နာ်အသိးန့ၣ် ပဝဲမုၢ်မဆါတနံၤညါအံၤစ့ၢ်ကီးန့ၣ် အလီၢ်အိၣ်လၢပကဘၣ်ထဲဂံၢ်ထဲဘါသကိးန့ၣ် မ့ၢ်တၢ်တခါလၢ ယအဲၣ်ဒိးပာ်ဖျါဘျၢထံခရံာ်ဖိအတၢ်စူၢ်တၢ်နာ် ခံဘီတဘီဃုာ်တဘျီဃီဒီးတၢ်သးခုကစီၣ်အတၢ်မၤန့ၣ်လီၤ. သၢခါတခါ တဲဝဲဒၣ်ဒ်အံၤ, တၢ်လၢဘျၢထံပှၤစူၢ်တၢ်နာ်တၢ်တဂၤလၢ်လၢ်န့ၣ် မ့ၢ်ပှၤလုၢ်တၢ်အဒိၣ်ဒီး လဲၤဃီၤဆူယွၤအအိၣ်လိၤလိၤသ့လီၤ. အဝဲအံၤအဲၣ်ဒိးပာ်ဖျါတၢ်မနုၤလဲၣ်, the priesthood of the believer. တၢ်လၢပဝဲဘျၢထံခရံာ်ဖိတဖၣ် ပနာ်လၢပှၤစူၢ်တၢ်နာ်တၢ်ကိးဒံနီၢ်ဂၤန့ၣ် အိၣ်ဒီးတၢ်သဘျ့လၢကလဲၤလိၤလိၤဆူယွၤအအိၣ်လီၤ. အဝဲအံၤန့ၣ် connection with God လီၤ. တၢ်လၢပဝဲဘျၢထံခရံာ်ဖိတဖၣ်န့ၣ် ပဘၣ်မၤဂ့ၤဒီးပ connection လီၤ. ပတၢ်ဘၣ်ထွဲဒီးကစၢ်ယွၤန့ၣ် ကဘၣ်မ့ၢ်တၢ်လၢအဆူၣ် ကဘၣ်မ့ၢ်တၢ်လၢအဂၢၢ်လီၤ. ပတၢ်ထုကဖၣ်သ့ၣ်တဖၣ်န့ၣ် ကဘၣ်မ့ၢ်တၢ်ထုကဖၣ်လၢအဂံၢ်ဆူၣ်ဘါဆူၣ်, ပတၢ်စံးဘျုးစံးဖှိၣ်ကစၢ်ယွၤ ကဘၣ်မ့ၢ်တၢ်လၢအဂံၢ်ဆူၣ်ဘါဆူၣ်လီၤ. ပတၢ်မူထွဲမၤထွဲကစၢ်ယွၤအတၢ်ဘၣ်အသးန့ၣ် ကဘၣ်မ့ၢ်တၢ်လၢအဂံၢ်ဆူၣ်ဘါဆူၣ်လီၤ. အဝဲအံၤန့ၣ် မ့ၢ်ဘျၢထံအတၢ်စူၢ်တၢ်နာ်လီၤ. အလီၢ်အိၣ်လၢပကဘၣ်သ့ၣ်နီၣ်ထီၣ်က့ၤစ့ၢ်ကီးန့ၣ်လီၤ. ပဝဲ ဘျၢထံခရံာ်ဖိ ပကဘၣ်ဂံၢ်ဆူၣ်ဘါဆူၣ်လၢတၢ်ထုကဖၣ်လီၤ. တၢ်စံးဘျုးယွၤလီၤ. တၢ်ဂ့ၢ်အဝဲအံၤန့ၣ် ယအဲၣ်ဒိးအုၣ်ယသးအါက့လီၤ. ဘၣ်ဆၣ် ယကတဲတၢ်တၢ်ဒိဖိအယိကတၢၢ်ဖိတခါ လၢယတၢ်အိၣ်မူပူၤ ယမၤလိန့ၢ်တၢ် ယအိၣ်ဒီးယတံၤသကိးဖိတဂၤ လၢအဖိသၣ်ခါန့ၣ် အဝဲအနာ်အထံယွၤအဃိသတးန့ၣ် နၢတဘီန့ၣ် အဝဲဘၣ်ပံးတဂၤအနာ်လၢဘဲ, ဒီးလဲၤထီၣ်ကၠိဒီးထီၣ်ခံတီၤ, ဖံးတနံၣ်တဖျိ ခံနံၣ်တဖျိ သၢနံၣ်တဖျိ, ဒီးယဆိကမိၣ်ကဖျိဧါ, နတၢ်ပံးတဂၤ နပံးတဂၤ နနာ်သရၣ်မုၣ်သိၣ်လိတၢ်မနုၤမး နတနၢ်ဟူန့ၣ် နလဲၤဖံးနကဖျိဧါ, ဘၣ်ဆၣ်လၢခံဒီးအဟးထီၣ်ကၠိဒီး တသီန့ၣ် အဝဲလၢမုၢ်ဃ့ၢ်လီၤကဘၣ်ဖဲ3နၣ်ရံၣ်အဆၢကတီၢ်န့ၣ် အဝဲဟဲက့ၤဃ့ၢ်လီၤလၢသဝီအချၢ, ဟဲက့ၤဃ့ၢ်လီၤတဘျီ ယဆ့ၣ်နီၤဖဲအကပၤန့ၣ် တသ့ၣ်ညါဘၣ်, ဟဲက့ၤပူၤလီၤတဘျီ ယလၢကီၢ် သူငယ်ချင်း အဝဲကွၢ်ကဒါက့ၤဒီး အါ ဟဲဖီၣ်ဃုယၤဒီးတဲဝဲဒၣ် သူငယ်ချင်း ယကဘၣ်အုၣ်ယသးတခါ, ယတဲအီၤ နသးအုၣ်တၢ်မနုၤလဲၣ်, ယကတဲနၤ တဂီၤညါအံၤ ယလဲၤခါထိၣ်အီၤ, ယလဲၤခီခါထိၣ်လၢပှၢ်လၢ်ကါန့ၣ် ယခီခီခီတုၤလၢ12 နၣ်ရံၣ်, ယခါတဘၣ်နီတဘ့ၣ်ဘၣ် ယဟၢဖၢသးဝံၣ် ယဟဲက့ၤ တုၤလီၤလၢဆီၣ်ဝဲန့ၣ် ထံၣ်ဘၣ်သမ့မုၢ်ဖးဒိၣ်တမုၢ်ကွၢ်လီၤလၢတၢ်ဖီခိၣ်တဘျီ, သမ့အသၣ်တဆၢန့ၣ် လီၤအီၣ်လီၤအီတဘျီ ယလဲၤဃ့ၢ်ထီၣ်လီၤ, ယလဲၤဆ့ၣ်ထီၣ် ယအီၣ်အီၣ်ဝံၤဒီး ယဟၢဖၢကၢတဘျီ ယစံၣ်လီၤ, တုၤလီၤလၢကွါတဘျီန့ၣ် ယစံၣ်လီၤတဘၣ်ဘၣ်, ဘၣ်မနုၤဃိလဲၣ်န့ၣ် ဖဲယထီၣ်အခါ ယသးဝံၣ်ကဲၣ်ဆိးဝဲဒၣ် ယဃ့ၢ်ထီၣ်လီၤဒီး အခဲအံၤန့ၣ် ယဟဲလီၤမး ယထံၣ်လၢ ဖီစံၣ်ဒီးဧါ တၢ်မၤပှၤကိးဒံလၢ ဖီစံၣ်ဒီးအစံၣ်ဖိတခါဘၣ်, ပှၤအီၣ်ကသူခါနီၤမ့ၢ်ဧါ, ဖီစံၣ်ဒီးအမုၢ်န့ၣ် အိၣ်ဖဲန့ၣ်ဝးဝးလီၤ, တဘျီယစံၣ်လီၤတန့ၢ်လၢၤဝဲ ယစံၣ်လီၤလၢန့ၣ်ကီဆ့လၢန့ၣ် ယစံၣ်လီၤလၢန့ၣ်ကီဆ့, ဖဲန့ၣ်အခါအဝဲတဲဒ်အံၤ ဖဲန့ၣ်အခါန့ၣ် ယဃ့ဘါထုကဖၣ်, ဒီးယစံၣ်လီၤန့ၣ် ယကမၢကမၣ်ပှၤဒ်အံၤ သးမ့ၢ်လဲၤဃ့ဘါထုကဖၣ်မနုၤလဲၣ်, ဒီးယသံကွၢ် နဃ့ဘါထုကဖၣ်ဒ်လဲၣ်, အဝဲတဲ သရၣ်မုၣ်သိၣ်လိပှၤတပုၢ်ဝဲ, ဖဲလဲၣ်တပုၢ်လဲၣ်, သရၣ်မုၣ်သိၣ်လိပှၤလၢ Sunday school ဝဲ, အၢဝဲဖဲလဲၣ်တပုၢ်လဲၣ်, အဝဲဖှိၣ်ဒီးအစု, ဃ့ဘါထုကဖၣ်တဲဒ်လဲၣ်, အိၣ်လၢမူခိၣ်ပၢ်ယွၤဧၢ, ပလုၢ်ထီၣ်ပတၢ်မၤဘူၣ်ဆံးအံၤလၢနမဲာ်ညါလီၤ. ယနံၣ်ဘၣ်အီၤလီၤ, ယနံၣ်ဘၣ်အီၤ. ဘၣ်ဆၣ်သနာ်က့န့ၣ် တုၤလၢယထီၣ်လံာ်စီဆှံကၠိတဘျီ ယဆိကမိၣ်က့ၤတၢ်မၤအသး တၢ်လၢကစၢ်ယွၤန့ၣ် မ့ၢ်တကနၣ်ပထးခိၣ်အတၢ်ထုကဖၣ်န့ၣ် ကစၢ်ယွၤကနၣ်ပသးအတၢ်ထုကဖၣ်ဝဲ. အဝဲအသးန့ၣ် လုၢ်ထီၣ်တၢ်မၤဘူၣ်မးတသ့ၣ်ညါန့ၣ် သ့ၣ်ညါဒၣ်လၢယအဲၣ်ဒိးစံၣ်လီၤလီၤ. ဘၣ်ဆၣ်မၤလိဘၣ်လၢ Sunday school ဖိ အိၣ်လၢပပာ်ပလုၢ်ထီၣ်ပတၢ်မၤဘူၣ်ဘျီ မၤဘၣ်ဒၣ်အဝဲန့ၣ်ဒီး လုၢ်ဃ့ဘါထုကဖၣ်ဒၣ်အဝဲန့ၣ် ဘၣ်ဆၣ်ကစၢ်ယွၤဆိၣ်ဂ့ၤ ကစၢ်ယွၤကတဲာ်ကတီၤတၢ်ခွဲးတၢ်ယာ်လီၤ. တနံၤညါအံၤ ပအဲၣ်ဒိးတဲဒ်လီၤ, ပဝဲသ့ၣ်တဖၣ်န့ၣ် ပဝဲဘျၢထံတဖၣ်န့ၣ် ပနာ်လၢပှၤစူၢ်က့ၤနာ်က့ၤတၢ်တဖၣ်န့ၣ် ပလဲၤဃီၤဆူယွၤအအိၣ်လိၤလိၤသ့လီၤ. အဝဲအံၤပာ်ဖျါထီၣ်တၢ်လၢပဝဲဘျၢထံတဖၣ်န့ၣ် ပဂံၢ်ဆူၣ်ဘါဆူၣ်လၢတၢ်ဘၣ်ထွဲဒီးကစၢ်ယွၤလီၤ. တၢ်စံးထီၣ်ပတြၢၤကစၢ်ယွၤလီၤ. ပဘၣ်ထွဲဒီးတၢ်ထုကဖၣ် တၢ်ရ့ဒီးယွၤ တၢ်ဒိကနၣ်ယွၤအကလုၢ်ကထါ အဝဲပဂံၢ်ဆူၣ်ဘါဆူၣ်လီၤ. ပဘၣ်မၤဂံၢ်ဆူၣ်ဘါဆူၣ်စ့ၢ်ကီး ပတၢ်စူၢ်တၢ်နာ်အဝဲန့ၣ်လီၤန့ၣ် မ့ၢ်တၢ်တခါလၢယအဲၣ်ဒိးပာ်ဖျါစ့ၢ်ကီးန့ၣ်လီၤ. အပူၤကွံာ် ယအဲၣ်ဒိးအုၣ်သးအါကံလီၤ ဘၣ်ဆၣ်သနာ်က့ လၢတၢ်ဆၢကတီၢ်အဖီခိၣ်ဘၣ်နီၤ, အပူၤကွံာ် လါ January အသီ 30 ခီဖျိလၢတၢ်ဂ့ၢ်တခါအဃိသတးန့ၣ် လၢဂီၤခီ 7 နၣ်ရံၣ် ဂီၤခီ 4 နၣ်ရံၣ် ယအိၣ်လၢအလိၤ, ယဟဲက့ၤထီၣ်ဆူကယၤကီၢ် အရေးပေါ်, ယက့ၤထီၣ်တဆီတဆီတဆီ တုၤလီၤလၢယပုၢ်ဒ့မုၣ်လၢအရှောင်တၢ်လီၢ်အဝဲန့ၣ် တုၤလၢမုၢ်နၤခီ 8 နၣ်ရံၣ်တခီ ဖဲယက့ၤတုၤန့ၣ် ယယောက်ဖန့ၣ် ကတိၤတၢ်ဒီးဝံၤဒီး အဝဲသ့ၣ်နီၣ်ထီၣ်သးဒီးတဲဝဲဒၣ် သရၣ်မုၣ်အဝဲန့ၣ် အဲၣ်ဒိးထံၣ်နၤ တဲဒ်န့ၣ်, ခဲအံၤယသ့ၣ်နီၣ်အခါယတဲ, ဒီးခဲမုၢ်ဆ့ၣ်န့ၣ် ယကဘၣ်စ့လီၤကဒါက့ၤဝ့ၢ်တကူၣ်လီၤ. ဖဲန့ၣ်အခါန့ၣ် ယတဲ 8 နၣ်ရံၣ်တခီဘျဲၣ်အံၤ ဘၣ်ဆၣ်ပကလဲၤလီၤ ခဲမုၢ်ဆ့ၣ်ယတချုးလၢၤဘၣ်. ဒီးပလဲၤဆူ စစ်ရှောင်စခန်း အဝဲန့ၣ်အိၣ်ဒီး ပလဲၤလဲၤထံၣ်လိာ်သးဒီးသရၣ်မုၣ်အဝဲန့ၣ် ကတိၤလိာ်သကိးသး, ဖဲန့ၣ်အခါန့ၣ် သရၣ်မုၣ်ထါတဲကဒီးယၤ, သရၣ်ဧၢဒီး သရၣ်အဝဲန့ၣ်ဟဲတုၤအံၤဒီး တဲဝဲဒၣ်ပှၤအ့သါသရၣ်တဂၤ, ပဝဲလၢညါန့ၣ် ပှၤတစူၢ်က့ၤနာ်က့ၤ ဘၣ်ဆၣ်တူၢ်လိာ်က့ၤခရံာ်ဒီးမၤက့ၤတၢ်သးခုကစီၣ်တဂၤ ဟဲတုၤလီၤ. လဲၤကိး ယတဲအီၤဒီး ပှၤလဲၤကိးန့ၢ်ယၤ ဟဲတုၤ ပအ့သါသရၣ်အဝဲန့ၣ် အသးအိၣ်74 နံၣ် အနၢ်တအၢတစဲးတစဲးအံၤ, ဒီးအမဲာ်ချံတဆါလၢၤဘၣ်. ဟဲလီၤလၢမုၢ်နၤခီလၢတၢ်သူၣ်ခုသးခု ဟဲဟဲထံၣ်လီၤယၤ နှုတ်ဆက်လိာ်သးပျီၤပျီၤပၢ်ပၢ်, ဒီးအဝဲတဲဝဲဒၣ်ဒ်အံၤ ဆရာရေ တဲ့ ဒီ 4 နှစ်ကာလလေ ကျွန်တော်တို့လင်မယား အဖိုးကြီးအဖွားကြီးနှစ်ယောက် ဖြတ်သန်းရတာ တော်တော်ခက်ခဲတယ် ဘၣ်သုအသးတတီၤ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 န့ၣ် တၢ်ကီတၢ်ခဲဘၣ်အီၤအါကံလီၤ. ဘၣ်ဆၣ်အဝဲတဲကတၢၢ်တၢ်ကတိၤဖိတဘီ ဒါပေမဲ့ ဆရာရေ တဲ့ ကျွန်တော် အခုတော့ ဘုရားသခင်နဲ့ စာချုပ်ချုပ်လိုက်ပြီ ယဲ ယစိတ်ဝင်စား ဆရာ ပြောပါဦး ဘာစာချုပ်လဲ ကျွန်တော်တို့နှစ်ယောက်သား ဒီအသက်ဒီအရွယ်မှာ ဒီ 4 နှစ်တာ ဖြတ်သန်းတဲ့အချိန်မှာ အရမ်းခက်ခဲပါတယ် ဆရာ အရမ်းခက်ခဲပါတယ် စိုးရိမ်စရာတွေ တစ်ပုံတစ်ခေါင်းနဲ့ တွေ့ခဲ့ရပါတယ် ဆရာ ဒါပေမဲ့ သေချာတာတစ်ခု ကျွန်တော်တို့ ရလိုက်တယ် အဲ့ဒါဘာလဲဆိုရင် ဘုရားသခင် ကျွန်တော်တို့ကို ဘယ်တော့မှ မစွန့်တော့ဘူးဆိုတာ သေချာသွားပြီ ကစၢ်ယွၤတလဲၤသဒၣ်ပှၤ ကစၢ်ယွၤတပာ်တ့ၢ်ပှၤ ကစၢ်ယွၤတပ့ကွံာ်ပှၤန့ၣ် လီၤတံၢ် သေချာသွားပြီ ဒီ 4 နှစ်မှာ ကျွန်တော်တို့ ဖြတ်သန်းခဲ့ရတဲ့ အတွေ့အကြုံအရ ဘယ်လိုမှ ငြင်းလို့မရတော့ဘူး ဆရာ ဒါကြောင့် ဘုရားသခင်နဲ့ စာချုပ်ချုပ်လိုက်ပြီ စာချုပ်က ဘာလဲဆိုရင် စကားပြောနိုင်သရွေ့ ဘုရားကောင်းမြတ်တယ်ဆိုတာ သက်သေခံတော့မယ် ဒီပုၢ်ဝဲၢ်သ့ၣ်ဧၢ, ပအဲၣ်ဒိးတဲဒ်လီၤ, တၢ်လၢပဝဲဘျၢထံခရံာ်ဖိသ့ၣ်တဖၣ်န့ၣ် ပအိၣ်ဒီးပတၢ်အုၣ်ပသး လၢပတၢ်အိၣ်မူပတၢ်လဲၤခီဖျိကိးဂၤမံၤဂၤမျိုးလီၤ. အပူၤကွံာ်နံၣ်လါမ့ၤန့ၣ် ခဲမုၢ်ဆ့ၣ်လၢယကစ့ၢ်ထီၣ်လီၤ. လါမ့ၤန့ၣ် ပစ့ၢ်ဆူကယၤကီၢ် ပစ့ၢ်မၤတၢ်မူထီၣ်ဂဲၤထီၣ်ဒီး ပဟဲလီၤက့ၤ ဖဲထုံးဘိၣ်ကၠံအက့ၣ်န့ၣ် တီအူထုံးဘိၣ်ကၠံန့ၣ် ယတသ့ၣ်ညါဘၣ်, ဒီးကိးဘျီဒဲးယစံးထီၣ်ယတအိၣ်ကတီၢ်ဘၣ်, ယဟဲလီၤယတအိၣ်ကတီၢ်ဘၣ်, တဘျီညါယဟဲလီၤယတအိၣ်ကတီၢ်တဘျီ, ယဘၣ်ဆၣ်လၢက့ၣ်အမဲာ်ညါဆိ ယမၤကယီကယီဖိ အဝဲအိၣ်လၢက့ၣ်ညါဖိဟီၣ် ယစံးဆိက့ၤတစဲးတစဲးဖိ, အဝဲဟဲဆူလၢအိၣ်လၢတၢ်သူၣ်ဒိၣ်သးဖျီ, ဟဲဘၣ်ဝံၤလိာ်ကါမယါရၤလဲၣ်, သူၣ်ဒိၣ်သးဖျီတဲ, ယတဲအီၤ ယတလဲၤညီနုၢ်ဧၢ, တွါန့ၣ်ကၢ်မဟိလိာ်ဘၣ်ဆၣ် သူၣ်ဒိၣ်သးဖျီယၤဒီး ယစံၣ်လီၤလၢကါဖိ ယလဲၤတဲအီၤတၢ်ကတိၤဖိတဘီတဘီတဘီဒီး လၢခံအသးလီၤတစဲးဖိဒီး လၢခံတဲယၤတၢ်ကတိၤဖိတဘီ တဲဝဲဒၣ်ဒ် ခင်ဗျားတော်တော်ကံကောင်းတာ, ခင်ဗျားကိုဖိဖို့နည်းနည်းပဲလိုတော့တယ် ဒီပုၢ်ဝဲၢ်သ့ၣ်ဧၢ, ပအဲၣ်ဒိးတဲတၢ်မနုၤလဲၣ်န့ၣ် တၢ်အုၣ်အသးသ့ၣ်တဖၣ် ကစၢ်ယွၤတၢ်လၢပဝဲသ့ၣ်တဖၣ်န့ၣ် ပဘၣ်ဘျၢထံခရံာ်ဖိတဖၣ် ပနာ်လၢတၢ်မၤအသးကီခဲထဲအံၤညါန့ၣ် ပမၤလီၤတံၢ်က့ၤ ပတၢ်ဘၣ်ထွဲဒီးကစၢ်ယွၤလီၤ. လၢတၢ်သးခုကစီၣ်အတၢ်မၤမ့ၢ်ဂ့ၤ, လၢတၢ်အိၣ်ဖှိၣ်အတၢ်ဖံးတၢ်မၤမ့ၢ်ဂ့ၤ, လၢတၢ်အိၣ်မူအတၢ်လဲၤခီဖျိပူၤမ့ၢ်ဂ့ၤ, အလီၢ်ဝဲလၢပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဃိသတးဒီး တၢ်လၢဘျၢထံခရံာ်ဖိအတၢ်အိၣ်ဖှိၣ်တဖၣ်န့ၣ် မုၢ်မဆါတနံၤညါအံၤ ပဘၣ်မၤဆူၣ်ထီၣ်က့ၤ ပတၢ်ဘၣ်ထွဲလိာ် တၢ်ရ့လိာ်ဘၣ်ထွဲဒီးကစၢ်ယွၤလီၤ. န့ၣ်မ့ၢ်တၢ်ဂ့ၢ်သၢဘီတဘီန့ၣ်လီၤ. လွံၢ်ဘီတဘီန့ၣ် မ့ၢ်တၢ်မနုၤလဲၣ်န့ၣ် တၢ်လၢတၢ်ဘူၣ်တၢ်ဘါန့ၣ် ဘျၢထံခရံာ်ဖိတဖၣ်နာ်လၢတၢ်ဘူၣ်တၢ်ဘါမ့ၢ်တၢ်သဘျ့လီၤ. ပှၤခဲလၢာ်ဘါထီၣ်ယွၤဒ်အတၢ်နၢ်ပၢၢ်သ့လီၤ. အဃိသတး တၢ်လၢပဝဲဘျၢထံခရံာ်ဖိတဖၣ်န့ၣ် ပှၤဘါယွၤအစိၣ်လီၤ. ပှၤ AG ဘီ AG တခီန့ၣ် ဘါယွၤဒဲစုဂဲၤကလံၤ အဒူထီၣ်အိၣ်လဲမၠးအိၣ် ယဲယတကမၢကမၣ်ဘၣ်. အပှၤတနီၤန့ၣ် သုဘျၢထံခရံာ်ဖိ သုဘါယွၤဂၢၢ်နၤလဲၣ် ပတပာ်ဒ့ၣ်ပာ်ကမၣ်မနုၤမးဘၣ် ဖဲသုဂဲၤဂဲၤသ့ခဲလၢာ်လီၤ. ဘၣ်ဆၣ်ယတဲ ယထံၣ် ယမ့ၢ်ထံၣ်လိာ်သးဒီး ကဲကနၣ်ဆၢန့ၣ် ယတဲအဝဲသ့ၣ်တဘီတဘီ မင်းတို့လက်မြှောက်ပြီးတော့ ဆုတောင်းတာလား, မင်းတို့ဒူးထောက်ဆုတောင်းတာလား, ကခုန်ပြီးတော့ ဆုတောင်းတာလားတော့ ကျွန်တော်နှစ်ခြင်းကို မီဘယ်မီမလဲ. ဆုတောင်းခြင်းအစုံဆုံးက နှစ်ခြင်းပဲ. မယုံရင် ဆုတောင်းတဲ့အချိန်မှာ ကြည့်လိုက်. ဒီလိုတောင်းတဲ့လူတွေရှိတယ်, ဒီလိုတောင်းတဲ့လူရှိတယ်, ဒီလိုတောင်းတဲ့လူ, ဒီလိုတောင်းတဲ့လူရှိတယ်. ဒါမင်းတို့ဘယ်ကိုင်းကနမှ မလုပ်တတ်ဘူး. မ့ၢ်ဘၣ်. တၢ်လၢဘျၢထံန့ၣ် ပနာ်လၢတၢ်သဘျ့ဘၣ်. အဃိသတးန့ၣ် ပဝဲဘျၢထံအတၢ်အိၣ်ဖှိၣ်န့ၣ် တၢ်သဘျ့လီၤ. တၢ်သဘျ့စံးတၢ်န့ၣ် liberty of believer. တၢ်လၢဘျၢထံအတၢ်အိၣ်ဖှိၣ်န့ၣ် မ့ၢ်တၢ်သဘျ့လီၤ. ကဘၣ်ဒုးသဘျ့, ကဘၣ်ဒုးထူၣ်ဖျဲးက့ၤပှၤလၢတၢ်စၢဃာ်လီၤ. တၢ်စၢဃာ်လၢတၢ်သူၣ်ဒိၣ်သးကါ, တၢ်စၢဃာ်လၢတၢ်သူၣ်အ့ၣ်ဘၣ်, တၢ်စၢဃာ်လၢတၢ်သူၣ်ဟ့သးဟ့ ယအုၣ်ယသးထီဘိလၢတၢ်ဂ့ၢ်ဖိတခါ, တၢ်လၢယၤန့ၣ် ပှၤဆိၣ်တၢ်န့ၣ် ယတကၢ်အံၤ, ပှၤမ့ၢ်ဆိၣ်တၢ်လၢန့ၣ်န့ၣ် ယလဲၤလၢန့ၣ်တခီ, ပှၤမ့ၢ်ဆိၣ်တၢ်လၢန့ၣ်တခီန့ၣ် ယသုးလၢန့ၣ်တခီလီၤ. ယတအဲၣ်ဒိးကနၣ်ဘၣ်, ကနၣ်တမုာ်ဧၢ, အဃိသတးန့ၣ် ယတဆိၣ်တၢ်ဘၣ်, ဆိၣ်တၢ်လၢတကၢ်ဘၣ်, တမၤလိဆိၣ်တၢ်အီၤဘၣ်. ဘၣ်ဆၣ်ဖဲပထံပကီၢ် စးထီၣ်ဖဲတၢ်ဆီတလဲအိၣ်ထီၣ် ပကွၢ်တၢ်ကစီၣ်အါကဲၣ်ဆိၣ်တဲတဘၣ်ဘၣ်, တၢ်မိၣ်ဆိၣ်ပသးတဘီတဘီ ယဆိကမိၣ်အဝဲတခါဒုး အနည်းနဲ့အများဒုးကဒ်သိးသိးလီၤ အသးတဲတဘၣ်ဘၣ်. အဃိဒၣ်ပဘၣ်ပာ်သူၣ်ပာ်သးလီၤ. တၢ်လၢပဝဲဘျၢထံန့ၣ် ပထူၣ်ဖျဲးကွံာ်လၢတၢ်သူၣ်က့ၣ်သးကါအံၤ ခီဖျိကစၢ်ယ့ၣ်ၡူးခရံာ်အဘျုးအဖှိၣ်လီၤ. အဃိသတး ပဘၣ်မၤထူၣ်ဖျဲးကွံာ်ပှၤဂၤလီၤ. ဒီးန့ၣ် အမုန်းတရား အရမ်းကြီးနေတဲ့အချိန်, မုၢ်မဆါတနံၤညါအံၤ မ့ၢ်တၢ်သူၣ်ဒိၣ်သးကါ နီၢ်အဆူၣ်ကတၢၢ်အဆၢကတီၢ်လီၤ. ပဝဲဒ်မ့ၢ်ဘျၢထံသ့ၣ်တဖၣ်အသိးန့ၣ် ပကမၤထူၣ်ဖျဲးကွံာ်ပှၤဒ်လဲၣ်. ပဝဲပနီၢ်ကစၢ်ဒၣ် ပဘၣ်ထူၣ်ဖျဲးကွံာ်တၢ်လၢန့ၣ်လီၤ. တၢ်လၢအဝဲန့ၣ်တဖၣ်အပူၤလီၤ. ဒ်န့ၣ်အသိး ပကဘၣ်မၤထူၣ်ဖျဲးက့ၤပှၤဂၤစ့ၢ်ကီးန့ၣ် အဝဲအံၤမ့ၢ်တၢ်လၢအကါဒိၣ်ဒိၣ်မးစ့ၢ်ကီးန့ၣ်လီၤ. ပမ့ၢ်ပာ်သူၣ်ပာ်သးန့ၣ် ပတၢ်အိၣ်မူပလဲၤခီဖျိဧါ တဲတဘၣ်ဝဲနီၤ. တၢ်လၢပနီၢ်ကစၢ်ညါပူၤန့ၣ် မ့ၢ်တဘၣ်တၢ်မနုၤမးဘၣ်ဆၣ်သနာ်က့ လၢပမဲာ်ချံညါပူၤဘၣ် တၢ်ကမူၣ်ဖိတစဲးမ့ၢ်နုာ်လီၤန့ၣ်မး နအိၣ်တသ့အိၣ်တဘၣ်ဘၣ်. နအိၣ်တမုာ်အိၣ်တလၤဘၣ်. ဘၣ်ဆၣ်တၢ်ကမူၣ်ဖိတစဲးဖိဝဲန့ၣ် မ့ၢ်ထူၣ်ဖျဲးကွံာ်လၢနမဲာ်ချံလိၤ မ့ၢ်ဟးထီၣ်ကွံာ်လၢနမဲာ်ချံလိၤမး မၤသးဒ်သိးနထူၣ်ဖျဲးက့ၤလီၤ. တနံၤညါအံၤ တၢ်ထူၣ်ဖျဲး အနှစ်သာရဘၣ်နီၤ, တၢ်ထူၣ်ဖျဲးအတၢ်ဂ့ၢ်တၢ်ဝါတဖၣ်န့ၣ် အလီၢ်အိၣ်ဝဲလၢပဝဲဘျၢထံသ့ၣ်တဖၣ် ပကဒုးအိၣ်ထီၣ်လီၤ. ပဝဲဘျၢထံတဖၣ်န့ၣ် ပနာ်တၢ်တၢ်ထူၣ်ဖျဲးလီၤ. လွတ်မြောက်ခြင်း လွတ်လပ်ခြင်းကို တန်ဖိုးထားတဲ့ ယုံကြည်ခြင်းနဲ့ အသက်ရှင်တဲ့ အဖွဲ့ဖြစ်တဲ့အတွက်ကြောင့် အလီၢ်အိၣ်လၢ ပကဘၣ်ပာ်သူၣ်ပာ်သးလၢတၢ်ဂ့ၢ်အဝဲန့ၣ်စ့ၢ်ကီးန့ၣ် မ့ၢ်တၢ်ဂ့ၢ်ဖိတခါလၢယအဲၣ်ဒိးပာ်ဖျါန့ၣ်စ့ၢ်ကီးန့ၣ်လီၤ. အကတၢၢ်ဖိတဘီလီၤ. တၢ်လၢတၢ်အိၣ်ဖှိၣ်န့ၣ် ဘၣ်အိၣ်လီၢ်ဖးဒီးတၢ်ပၢတၢ်ပြးလီၤ. အဝဲန့ၣ်ဘျၢထံခရံာ်ဖိအတၢ်စူၢ်တၢ်နာ်လီၤ. မုၢ်မဆါတနံၤညါအံၤ တၢ်သံဒိၣ်သံကွၢ်အါမးလၢတၢ်ဂ့ၢ်အဝဲအံၤလီၤ. လၢအခီၣ်ထံးန့ၣ် ပှၤကွၢ်တၢ်အိၣ်ဖှိၣ်တဖၣ် ပှၤကွၢ်တၢ်ဘူၣ်တၢ်ဘါအခိၣ်အနၢ်တဖၣ် ပှၤတသ့စ့ၢ်နးဘၣ်. ပှၤအဲၣ်ဒိးပာ်ဒ့ၣ်ပာ်ကမၣ်အါကံလီၤ. ဘၣ်ဆၣ်ယအဲၣ်ဒိးတဲဒ်အံၤလီၤ. တၢ်လၢဘျၢထံသ့ၣ်တဖၣ်န့ၣ် နာ်တၢ်လၢ တၢ်လၢယွၤအတၢ်မၤ တၢ်လၢယွၤအဘီအမုၢ်န့ၣ် လဲၤတၢ်လၢယွၤအန့ဆၢၣ်လီၤ. ယွၤအဘီအမုၢ်န့ၣ် နဘၣ်ပၢအီၤလၢယွၤအန့ဆၢၣ်လီၤ. တမ့ၢ်လၢဟီၣ်ခိၣ်အန့ဆၢၣ်ဘၣ်. အဝဲဒၣ်ကီၢ်လၤဝါအတၢ်ကတိၤဖိအိၣ်ခံဖျၢၣ် အဝဲန့ၣ်မ့ၢ်တၢ်မနုၤလဲၣ်န့ၣ် crusading တၢ်လၢလၢညါန့ၣ် crusade တၢ်ဒုးတၢ်ယၤအိၣ်တဖၣ် လၢကနၢၤဒၣ်ဝဲလီၤ. တၢ်လၢတၢ်အိၣ်ဖှိၣ်န့ၣ် တလဲၤတၢ်လၢ crusading spirit ဘၣ်, လဲၤတၢ်လၢ crucified spirit, အရှုံးပေးတယ်, အနစ်နာခံတယ်, စွန့်လွှတ်ခြင်းနှလုံးသားနဲ့သွားတဲ့ သဘာဝရှိတယ် အသင်းတော်က။ အဲဒါကြောင့်မလို့ အနိုင်ယူချင်တဲ့သဘောသဘာဝနဲ့သွားတဲ့ အဖွဲ့အစည်းမဟုတ်တဲ့အတွက်ကြောင့် အဲဒီသဘောသဘာဝနှစ်ခုက ဘယ်လိုမှပေါင်းလို့မရပါဘူး။ အဝဲန့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်နၢ်ပၢၢ်သကိး ဒီးပကဘၣ်မၤဆူၣ်ထီၣ်သကိး sacrifice spirit လီၤ. မုၢ်မဆါတနံၤညါ ပဝဲဘျၢထံတဖၣ် ပဘၣ်တူၢ်တၢ်လီၤ, ပကဘၣ်ဟ့ၣ်လီၤပသးလီၤ, ပဘၣ်ခီၣ်လၢာ်ပဂံၢ်ပဘါ ပဆၢပကတီၢ်သ့ၣ်တဖၣ် လၢတၢ်အိၣ်မူ ယွၤအဘီအမုၢ်အတၢ်ဒိၣ်ထီၣ်အဂီၢ်လီၤန့ၣ် အလီၢ်အိၣ်ဝဲဒၣ်လၢပကဘၣ်ပာ်သူၣ်ပာ်သးလီၤ. ဘၣ်ဆၣ်သနာ်က့န့ၣ် အါစုအါဘျီလၢပတၢ်အိၣ်ဖှိၣ်အပူၤန့ၣ် ဟီၣ်ခိၣ်အလုၢ်အလၢ်သ့ၣ်တဖၣ် ဟီၣ်ခိၣ်အတၢ်ပာ်လုၢ်ပာ်ပှ့ၤတဂၤန့ၣ် ဒိၣ်ဘၢကွံာ်တၢ်အိၣ်ဖှိၣ်သ့အဃိသတးဒီး အဝဲအံၤပဝဲဘျၢထံခရံာ်ဖိသ့ၣ်တဖၣ် အလီၢ်အိၣ်လၢ ပကဘၣ်ပာ်သူၣ်ပာ်သးလၢတၢ်ဂ့ၢ်တမံၤညါအံၤစ့ၢ်ကီးန့ၣ်လီၤ. ပမ့ၢ်တဲက့ၤအဆိန့ၣ် တနံၤညါအံၤ ဒ်ပမ့ၢ်ဘျၢထံခရံာ်ဖိသ့ၣ်တဖၣ်အသိး ဝဲပှၤကညီတကလုာ်န့ၣ် ပဘၣ်ဘျုးလၢတၢ်သးခုကစီၣ်လီၤ. လၢခံကတၢၢ်ယအဲၣ်ဒိးတဲဒ်အံၤလီၤ. တၢ်လၢပဝဲပှၤကညီတကလုာ်န့ၣ် ပအိၣ်ဒီးပတၢ်စံၣ်စိၤတဲစိၤသ့ၣ်တဖၣ် အဒိ နီၢ်ဘူၣ်ဘီ မုၢ်ယဲၢ်ဖဲ အနီၢ်ကီၢ်ဂၤတနီၢ်ကီၢ်ဂၤန့ၣ် မတၤမးတသ့ၣ်ညါဘၣ်. အနီၢ်ကီၢ်ဂၤတနီၢ်ကီၢ်ဂၤန့ၣ် မတၤမးတသ့ၣ်ညါဘၣ်. အနီၢ်ကီၢ်နတဲသ့ တနီၢ်ကီၢ်နတဲသ့လီၤ. ဘၣ်မနုၤအဃိလဲၣ်န့ၣ် ပဝဲပပှၤကညီတကလုာ် တၢ်စံၣ်စိၤတဲစိၤတအိၣ်လၢလံာ်လၢလဲၢ်အဃိလီၤ. ဘၣ်ဆၣ်တၢ်လၢအလီၢ်ဆီတခါန့ၣ် မ့ၢ်တၢ်မနုၤလဲၣ်န့ၣ် ဖဲဖုသၣ်ဖၠူၣ်ဒိဘျၢက့ၤထံန့ၣ် ပပှၤကညီတကလုာ်အတၢ်စံၣ်စိၤတဲစိၤန့ၣ် ဘၣ်တၢ်ကွဲးအီၤလၢလံာ်လၢလဲၢ်လီၤ. ဖဲလဲၣ်အခါလဲၣ်န့ၣ် ဖဲဖုသၣ်ဖၠူၣ်ဒိဘျၢက့ၤထံအနံၤလီၤ. သမိုင်းဝင်လီၤ. အဃိသတးဒီး ပဝဲပှၤကညီတကလုာ်န့ၣ် ပဘၣ်ဘျုးလၢတၢ်သးခုကစီၣ်လီၤ. တုၤမုၢ်မဆါတနံၤညါအံၤ ပစိာ်မူတၢ်သးခုကစီၣ်လီၤ. လၢပဘိသရၣ်ဒိၣ်ဒဲနံယဲၣ်အိၣ်အခါန့ၣ် တီတူလူၤအတၢ်အိၣ်ဖှိၣ်စ့ၢ်ကီး မၤတၢ်သးခုကစီၣ်လၢပှၤကညီကလုာ်ဂၤအါကံလီၤ. အခဲအံၤလၢကမၤဒံးအဖၢလီၤ. ဒီပုၢ်ဝဲၢ်လၢတၢ်အိၣ်ခဲလၢာ်သ့ၣ်သုဧၢ, ပဝဲပှၤကညီတကလုာ် ပဘၣ်ဘျုးလၢတၢ်သးခုကစီၣ်, ပကစိာ်မူတၢ်သးခုကစီၣ်လီၤ. ပကမၤဒိၣ်ထီၣ်က့ၤတၢ်သးခုကစီၣ်လီၤ. ပဟ့ၣ် ပမၤဘျုးပှၤကလုာ်ဂၤခီဖျိတၢ်သးခုကစီၣ်လီၤ. အဃိသတးဒီး ဖုသၣ်ဖၠူၣ်မ့ၢ်ပတၢ်သးခုကစီၣ်အခိၣ်အနၢ်ဖးဒိၣ်တဂၤအသိးဒီး တနံၤညါအံၤ ပဘၣ်ဘျုးတ့ၢ်လၢတၢ်သးခုကစီၣ်ဒီး မ်ပကမၤဘၣ်ဘျုးဒံးပှၤဆူညါအစိၤတဖၣ် ဆူပှၤကလုာ်ဂၤတဖၣ် ဆူတၢ်လီၢ်ဖဲပအိၣ်တပူၤလၢ်လၢ် ခီဖျိတၢ်သးခုကစီၣ်တၢ်မၤန့ၣ် မ့ၢ်တနံၤညါအံၤအတၢ်ကတိၤဟ့ၣ်ဂံၢ်ဘါဒီးအတၢ်ကစီၣ်န့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါဆိၣ်ဂ့ၤပှၤကိးဒံနီၢ်ဂၤဒဲးတက့ၢ်.